สวัสดีครับ တဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီၤဒါယၣ်ဒီးလံနီၤ, တဂီၤညါဒုး ပဟဲဃုအီၣ်ယုၢ်လၢသ့ၣ်ကျါဝါကျါနီၤ တဝဲနီၤ, တဂီၤညါပဟဲကွဲဒီးပဆွံဖိနီၤ, ခံဒုဒီးမုၢ်သးအုးနီၤ, ခိးကွၢ်ကွၢ်တဂီၤညါ ပကန့ၢ်အီၣ်ယုၢ်ဒုဒုကၢနီၤ, အန့ၣ်ဒီး I go to the mountain လီၤနီၤ တဝဲနီၤ, မ့ၢ်ဒီး I go to the mountain ဒီး I go to ဒီးဒီကကဒီး ပကလဲၤ zoom right ဒီးလီၤနီၤ, ပကလဲၤခးအီၣ်ယုၢ်ဒီးလီၤ တဝဲနီၤ, မ့ၢ်ဘၣ်တီၤမး, ဖဲန့ၣ်မုၢ်သးအုးဒီးလဲၤလၢပှၢ်ပူၤလီၤမၢ်ပ့ၤလံ, မုၢ်သးအုးန့ၣ် အဝဲတမၤဘူးပှၤကကျီ မ့ၢ်တၢ်ခံဒု မ့ၢ်ပကဟဲအီၣ်ကိၣ်န့ၣ် ဟဲက့ၤဖဲပှၤကီၢ်စံးမးမးနီၤ, ဝဲအီၣ်လံဘၣ်ကိၣ်လံ, ညါမုၢ်သးအုးန့ၣ် နဟဲအီၣ်ကိၣ်န့ၣ် နဘၣ်ဟဲအီၣ်ခိၣ်ကျိလၢဝဲခံဒုထံၣ်, ဝဲခံဒုမ့ၢ်ထံၣ်န့ၣ် မုၢ်သးအီၣ်ထုး, ကဲ let's go ဒီပုၢ်ဝဲၢ်နီၤ, လီၤပလဲၤဘၣ်တ ကီး ဘၣ်တကီး ဒီပုၢ်ဝဲၢ်, ဘၣ်ထၢဘၣ်ဘၣ် ပကန့ၢ်အီၣ်တၢ်ယုၢ်တဒုအတနံၤညါနီၤ, ဘၣ်တီၤန့ၣ် ဘၣ် ဟးဘှၢဘှၢ, ဟးဘှၢဘှၢဒီးနီၤ, တၢ်တကိးဘၣ် တၢ်တစူၤဘၣ်ယၤဂ့ၤဒီး, တကိးဘၣ်တၢ်တစူၤမ့ၢ် မုာ်မး, ဘၣ်ထၢဘၣ်ပထံၣ်အီၤတကူၣ်ဆူၣ်တကူၣ်ဆူၣ်ဘၣ်နီၤ, မ့ၢ်ဘၣ်တီၤမးနီၤ, မ့ၢ်က့ၤမုၢ်လၢပှၤဘၣ်ဆၣ်န့ၣ် ဘၣ်တကိးယုၢ်နီၤ ဒီပုၢ်ဝဲၢ်, ဖဲဒီးနၢ်ဟူလၢမုၢ်သးအုးပိၢ်ထီၣ်ကလုၢ်ဒံးဘၣ်နီၤ, လၢမုၢ်သးအုးမ့ၢ်ပိၢ်ထီၣ်ကလုၢ်ဒီးမုာ်မးနီၤ, မုာ်မး, လူန့ၣ်န့ၣ်ဃုဘၣ်, တဘိးဂီၢ်ဘၣ်, မ့ၢ် ကစၢ်လၢဝဲဖျၢၣ်န့ၣ်, နစံၣ်ဒီး ခီၣ်ဘၣ်ကွၢ်ဒီးတၢ်ဆူၣ်မဲ စံၣ်မ့ၢ်ချ့ဒီးဃုဘၣ်, တၢ်လီၢ်တၢ်ဘံအီၤ, မ့ၢ်ခဲခဲလဲၣ်, ကဲဒီပုၢ်ဝဲၢ်, လဲၤကွၢ်ဘၣ်တကိးနီၤ, လူတၢ်လူဒီခိၣ်နီၤဃုဘၣ်နီၤ, လဲၤတိလိာ်သးလၢပဆွံဖိအိၣ်နီၤ ဒီပုၢ်ဝဲၢ်, သ့ၣ်ကိး, ဝဲမၤတၢ်ဒ်တဘိးကဘၣ်, တၢ်အုးန့ၣ်မၤတၢ်ဒ်ယံာ်တပျံၤ, အစံၣ်ဟီၣ်လံဟီၣ်ကဘၣ်, တၢ်နဟဲခါခါလီၤ နတၢ်လၢစံၣ်ဟီၣ်လီၤ. အီၣ်ဖျၢၣ်ဒီး အီၣ်ကတုၤပှဲၤပှဲၤဒီး, မ့ၢ်ဧါ, ယုၢ်ကဒီး, နဘၣ်ခိးဆဲးတိန့ၢ်လၢပၢ်က, ဒီးယကအိၣ်တၢ်လၢန့ၣ်ပၢ် ယကခိးဖိ, ဆဲးတိန့ၢ်, ခိးလၢမုၢ်တၢ်အိၣ်ဘၣ်န့ၣ်, သ့ၣ်ကိးဖု, သ့ၣ်ကိးဘူး, သ့ၣ်ကိး, သ့ၣ်ကိး, ကျီန့ၢ်ဆိနီၣ်ဂီၢ်ဘူး. မ့ၢ်ဧါ, ဟးချ့ဘျံးဒီးမူသး, မူသးဒီး ဆိကမိၣ်သးဒီးလူဝဲတၢ်ဒီး, ဆိကမိၣ်န့ၣ်, ဖဲလၢသးအုး, ခံဂၤကွၢ်, ပှၢ်ဖျါဘၣ်နၤ တၢ်ကတုၤ, ဘၣ်ခိးခးလၢကၢ်ခိးဖီၣ်ပြဲဘူၣ်ဝဲလဲၣ်, ဘၣ်ခိး ဘၣ်တၢ်ဖီခိၣ်ဖိကၢ်မ့ၢ်န့ၣ်, မ့ၢ်ဒီး, မ့ၢ်ယုၢ်ဖီၣ်ဘူၣ်မးမးလံ, ယကဂီၢ်လီၤနီၤမ့ၢ်န့ၣ်, ခိးခးလီၤနီၤ ခးမ့ၢ်ချုးဘၣ်လိလီၤနီၤ, မ့ၢ်ချုးဘၣ်လိဘၣ်လိလီၤ, နဘ့ၣ်ထၢၣ်ဘျီ နချံကွၢ်သၣ်အိၣ်လၢနထၢၣ်ပူၤဒီး, ချံလီၤ ချံကွၢ်သၣ်မ့ၢ်အထၢၣ်န့ၣ်, ဘၣ်တဲဝဲထီၣ်သ့ၣ်ခံလီၤ, အထီၣ်ဝဲချုးဝဲလၢတၢ်ဃိဒံး, ဂီၢ်လီၤနီၤ, ဂီၢ်, ဂီၢ်ဒီးဒီးလီၤ. ခုဘၣ်, ခုဘၣ်က့, ခုဘၣ်က့, အန့ၣ်ဧါ, တ့လီၤ တ့လီၤ တ့လီၤ, နဖၣ်ဘူးဧါ, နဖၣ်ဘူး, ဟါ, ခုဘၣ်နဖၣ်ဘူးဧါ, ဟါ, နမၤလီၤလၢထံကျါ, ဝါလီၤဖဲ, မၤလီၤဖဲလီၤနီၤ, ဒီးအဘၣ်ကၠီန့ၣ်တကံၢ်ဧါ, ဒီးဘၣ်ကၠီဒီးနဖီၣ်န့ၢ်ယၤ, အမ့ၢ်ကဘၣ်မၤအီၣ်က, အိၣ်ဖဲလီၤ မၤန့ၢ်နီၣ်က့ဘီဆဲးတိသံအီၤန့ၣ်, လီၤညါဒီး, မၤန့ၢ်နီၣ်က့, ဖဲယဆဲးခိၣ်တၢ်ဘိန့ၣ်, ဖျါဒံးဧါ, ဒီပုၢ်ဝဲၢ် ကွၢ်ဖျါဒီပုၢ်ဝဲၢ်, ဖျါကမီၤတၢ်ကဒုဧါ, အဖျါ, အဖျါကဒု, နကွၢ်ဟဲထီၣ်လံ, နကဘၣ်ပ့ၤ, ပ့ၤဒီး, ဒီပုၢ်ဝဲၢ် ရဲၣ် ရဲၣ်, ရဲၣ်, ဖျါကဒုဒီးမူကိး, OK. Okay, ထံၣ်ဧါ ဒီပုၢ်ဝဲၢ်ထံၣ်ဧါ, တၢ်ခံပူၤန့ၣ်နီၤ ကျါကဒုတကဲးနီၤ တၢ်ခံပူၤအိၣ်ယီၤ, အိၣ်ယီၤနီၤ, ကဒုနဘၣ်တဲ, ဟဲထီၣ်လီၤ, ဖီန့ၣ်ဒီး, ဖီန့ၣ်ဒီးကဘၣ်, ဖီၣ်ယၤလီၤ, ဘၣ်ဖီၣ်ယၤလီၤ, ဖီၣ်ယၤလီၤ ဖီၣ်လၢစုန့ၣ်, ဘုလီၤကြီဧါ, ယၤခီအံၤမၤန့ၢ်နီၣ်က့မၤသံဝဲအီၤန့ၣ်နီၤ မ့ၢ်န့ၣ်, ဆဲးတိ ဆဲးတိ, okay, okay, ဖီၣ်န့ၢ်နီၣ်က့မုၢ်ကိးဘိဒံး, လၢယကဆဲးတိတံၢ်ဘျီကထုးထီၣ်သ့ၣ်ဖူလၢယကဖီၣ်န့ၢ်ကန့ၣ်, okay. တဘၣ်, ဘၣ်, ဘၣ်, ဘၣ်လံ, ဘၣ်လံ ထုးအီၤလီၤနီၤ, ကၠီ, ဘၣ်ကၠီကၠီလီၤ, ထုးအီၤလီၤကံဝဲ, ကၠီထီၣ်ကၠီဘျီဖီဖီန့ၣ်ဒီး, ဘၣ်, နဘၣ်, ဆီလီၤဖိန့ၣ် ဆီလီၤဖိ, okay, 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 န့ၣ် ဆီတံၢ်မ့ၢ်တံၢ်ဒီး နထုးထီၣ်ဒီးနီၣ်ကံဘျီ, ပူၤဘျဲးလံကါ, နထုးထီၣ်လီၤထံၣ်ဒီး မ့ၢ်လိၣ်ထုးထီၣ်ဘၣ်ဒီး, နထုးထီၣ်ဒီးကဖီထီၣ်ဒီး လဲၤတၢ်တဂၤ, နမၤန့ၣ်တၢ်ဃီ, ထုးဖီဃုလဲၤလိာ်ဖဲန့ၣ် အထံၣ်ဝဲန့ၣ်တၢ်ဖးဘၣ်ယၤမ့ၢ်နီၤ, ဖီၣ်ကန့ၣ်နီၣ်က့နီၤ, ဆှီလီၤမ့ၢ်ဆူ န့ၣ်, န့ၣ်ပဖီၣ်န့ၢ်ကၢ်လီၤဒၣ်အံၤ, တၢ်ဟီဒီးခီၣ်ကဲး, ယုၢ်ယုၢ်ဒီပုၢ်, ယုၢ်, ဖီၣ်ဒ်ယဖုလီၤခိၣ်တၢ် ချံ, ယခိၣ်တၢ်ချံလီၤ, ဘျါ, ဘျါလံနီၤ, ဘျါ, okay, ဒီးန့ၣ်တဒ်လံ, ဝါ, အဂီၢ်ဒိၣ်မးဒီပုၢ်ဝဲၢ်, ဘၣ်ဆိၣ်ဂ့ၤဆိၣ်ဝါနီၤ ကဘၣ်နီၤ, အူအစ့န့ၣ်တၢ်လီၢ်ဘၣ်ဒၣ်ဟီဒီး, တၢ်ဘျီဖီၣ်တသ့ဒီး ကၠိခံပၤဒီး, ဘၣ်သိးက့ၤလၢခီၣ်ဟီဒီး, သူးလဲၤလဲၤဒီးထံဒီး, မ့ၢ်အကဘၣ်, အံၤ, သရၣ်ဖးဒိၣ်ဧၢ, အံၤပှၤဘျုးဘိလံကဒီး, ကဲပန့ၢ်တဒုလံနီၤ ဒီပုၢ်ဝဲၢ်နီၤ, ပန့ၢ်တဒုလံ ပဆွံဖိထံၣ်တၢ်ဒံးဘၣ်နီၤ, စံၣ်ဖိခံတူၢ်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 ဝဲဝါဘျီဖီတံၢ်ပျဲ, လိညါတဟီနီၤ, လိညါတဟီဒီး, အစ့န့ၣ်တၢ်လၢ ဖးဘၣ်ဆိၣ်ဂ့ၤညါကဘၣ်, ဖးဘၣ်ဆိၣ်ဂ့ၤညါ, ဖျိထီၣ်ဝဲဖးဒံးဝါဒံးဘၣ်ယၤ, မ့ၢ်ဖျိအီၤဒီးစံၣ်ဒီးဖးယံၤ, ပန့ၢ်အီၤတဒုဒံး ဒီပုၢ်ဝဲၢ်နီၤ, ဒီပုၢ်ဝဲၢ် ပဟဲစးထီၣ်ဟဲဒီးဒ်လီၤ, ဘၣ်ဃးပကန့ၢ်အါထီၣ်ကြီကြီဒုဒုဒံးနီၤ, မ့ၢ်န့ၣ်န့ၣ် ပလဲၤဘၣ်တကိးဒီးယၤဒီပုၢ်ဝဲၢ်နီၤ, သးခုယမးနီၤ, သးခုဝဲ, တိၢ်နီၣ်ရ့ၣ်အိၣ်ဒံးဒုဒုဧါ, အလၢလံကဘၣ်, အိၣ်ဒု, ဘၣ်အိၣ်ဒၣ်မိၢ်ဒုဒုအပၢ်ဒုဒုဧါ, သးသ့ၣ်ဖူဖူအလိၤညါယဲၢ်ကဘၣ်တထီၣ်ဘၣ်နၤ, သ့ၣ်ဖူ တၢ်ခါပတဟဲဂ့ၤနီတဘျီဒီး, မ့ၢ်, ကဲပန့ၢ်တဒုလံဒီပုၢ်ဝဲၢ် ပလဲၤဘၣ်တကိးဒီးနီၤ, လဲၤဘၣ်တကိးဒီးနီၤ ဒီပုၢ်ဝဲၢ်, ဒုဒုဒုနီၤ, မ့ၢ်, တၢ်အၢတၢ်အၢ မုၢ်တၢ်အုးမၤလီၤလံ ဒီပုၢ်ဝဲၢ် ခဲခဲဒၣ် သ့ၣ်ဖူအီၤ, သ့ၣ်ခိၣ်ဆၣ်, ကွၢ်လၢသ့ၣ်ခံအီၤမး ဝါခံအီၤမး, မ့ၢ်အီၤ, ခံအီၤဒံးဘၣ်ဖဲလီၤနီၤ, ခံအီၤဒံးဘၣ်, ဝါခံတထံၣ်တၢ်နီတမံၤဘၣ်, မ့ၢ်ကဲဒုးဝါလီၤကၢကဲယဲဒုး, ပမ့ၢ် အိ, သ့ၣ်ခိၣ်ဆၢ သ့ၣ်ခိၣ်ဆၢ, လူၤချုးနၤ, အိၣ်ဒီးကတုၤလၢတံၢ်, အိၣ်ဒီးကဆူၣ်သ့ၣ်ဖိ, မ့မ့ၢ်ယုၢ်ဒုးကဘၣ်ယုၢ်ဖးဒိၣ်, နီၢ်, ဒီးမ့မ့ၢ်အဆူၣ်ခဲန့ၣ်, မ့ၢ်မိၢ်ဝဲဖးဒိၣ်, ဆူၣ်တဖုကီး, ဆူၣ်ကဲးဒၣ်ဘၣ်, ဆူၣ်ကဲးဘၣ် ဖျါဘၣ်ဂုၤဘၣ်, လၢယဖျါဘၣ်, ဖိမီၤတပှၢ် ကစၢ်ဆဲးဂီၤတပှၢ်. အိၣ်ဒီးကဘျံး. လၢပူၤန့ၣ်ဟဲလီၤ. အိၣ်ဆူၣ်ဆူၣ်, အိၣ်ဒီးကဘျံးကဘျၣ်လၢ နကုဒ်န့ၣ်ဧါ. ယၤ, နကုဒ်န့ၣ် ဘၣ်ကုက့ၤဖဲလဲၣ်ပာ်လၢယၤမးတဘၣ်, တပူၤလၢမ့ၢ်ကဲ မ့မ့ၢ်န့ၢ်ဘၣ်ဘျံး, န, ဃ့လၢဘၣ် ကီကီခံခံ. ဝဲ, က့ၤလံ, က့ၤလံ. ဝဲ, ခုပၢ်, ခုပၢ်, အထီၣ်လံဒီး. အန့ၣ်လံဧါ. ဝါ, တဒိၣ်ဒိၣ်, မ့ၢ်ဧါ, ဒီးနဆဲးသိ, မ့ၢ်တၢ်လၢယုၢ်ဖးဒိၣ်ဒီး, အန့ၣ်သးပဒီးယုၢ်န့ၣ် နီၢ်ဆံးဒ်န့ၣ်နီၤ, အံၤဘၣ်စုဘၣ်ဒီး, အံၤဝဲပၢ်ဝဲဘၣ်, အံၤပျၢ်ဝဲဒီးဆွံဒု, တၢ်တူၢ်န့ၣ်, အသးဘျ့, အသးဘျ့တၢ်ကအံၤအီၤကါ, ဘၣ်ဒီး န့ၣ်တဒုဒီးလံဒီး, ဒုဒီးလံ ဒီပုၢ်ဒီဝဲၢ်ခါခါ, ဒိၣ်ဒိၣ်ဘၣ်, ဆ့ၣ်နီၤမုၢ်ကီးဒုဒံး, ကဲ, ပကလဲၤဒီးလၢဘၣ်လီၤဒီး, ဆဲးသိကဒုတၢ်ထံၣ်ညီတ့ၢ်နီၤ, မ့ၢ်ဒီးဘၣ်, န့ၣ်ဒုဒီးလံနီၤ, ဆၢဆိဝဲနီၤ ဒီပုၢ်ဒီဝဲၢ် န့ၣ်ဒီးတဒုဒီးလံ ခံဒုလံ တနံၤညါ, ဃုအီၣ်ဘၣ်တကိးယုၢ်မုာ်မး ဒီးထွံၣ်ဖိ, ဟးဂီၤယဲၢ်ယဲၢ်တဝီယၤသးဖှံမး, သးဖှံတပှၢ်, ကစၢ်သ့ၣ်သးဖှံတပှၢ်, နဲၣ်တၢ်အၢန့ၣ်ဒီး, ဘူၣ်ချုးဘူၣ်ချုး, ကလဲၤဘၣ်တကိးဆူညါဒီးနီၤ ဒီပုၢ်ဒီဝဲၢ်, တဒုလီၤကဘၣ်, ဟဲက့ၤအကျဲဖဲလဲၣ်ယၤမးတဘၣ်ဘၣ်, ထံထံဟီ လဲၤဘၣ်တကိးဒီးနီၤ ဒီပုၢ်ဒီဝဲၢ်, န့ၣ်ခံဒုလံနီၤ ခါခါ, ခံဒုလံဒီပုၢ်ဝဲၢ်နီၤ, မ့ၢ်, ခံဒုလံခါခါဒီး, ဂီၤဒိၣ်ဒုဂီၤဆံးဒုနီၤ, တူၢ်လိာ်ဒီးသးလၢညါနီၤ ဒီပုၢ်ဝဲၢ်, အဝဲစံလီၤကဒါဒီး ဖဲဆူဒီး ဘိက့ဆူဘၣ်ဒီး, ခံဒုလံနီၤ ဒီပုၢ်ဝဲၢ်, တဂီၤညါ, ဘၣ်ဆိၣ်ဂ့ၤဆိၣ်ဝါနီၤ, ခံဒုလံ, ဒိၣ်ဒုဆံးဒု, ခံဒုလံ ပကလဲၤဒံးနီၤ, ကဘၣ်ပန့ၢ်အဒိၣ်ဒုဒံးနီၤ, အဒိၣ်ဒုန့ၣ် အဆူၣ်ဘီပှၢ်ကဲနီၤ, ဆံးဒုန့ၣ် အဆူၣ်သူ, ဝါသူဝါသူဝါ, လဲၤဘၣ်တကိးဒီးနီၤ ဒီပုၢ်ဒီဝဲၢ်, လဲၤဘၣ်တကိးယုၢ်မုာ်မး, နပလဲၤဘၣ်တကိးဒီးဟီဒီပုၢ်ဝဲၢ်နီၤ, ဟ့ၣ်ဒ်န့ၣ်ဆွံဖိ, ဟ့ၣ်ဒ်န့ၣ်အဝဲကဟးဃုဝဲလၢလိၤနီၤ, နပလဲၤဘၣ်တကိးနီၤ, တၢ်တကိးနီၤ ဒီပုၢ်ဝဲၢ်, ယုၢ်ဖိ, ယုၢ်ဖိက့ၤအိၣ်မးမးအိၣ်ဘျီ ပတန့ၢ်ဒီး စံၣ်သၣ်ဘျံးဖးဒိၣ်ခိၣ်ခံ အလီၤဂာ်ကစၢ်ဘၣ်, မ့ၢ်စံၣ်ထီၣ်သၣ်ဘျံးခံဒု ယကလဲၤစံၣ်ကရူၢ်ဝါဘိန့ၣ်နီၤ, ပကွၢ်ဒီးဆိကမိၣ်နီၤ, ဘၣ်ဆၢဘၣ်ဘၣ်အိၣ်ကျီယၤနီၤ, ပကွၢ်နီၤ. တၢ်ဝဲအံၤအိၣ်လၢၤဘၣ်ဃုဘၣ်, အဟဲအိၣ်ဝဲတကၠိတနီၤဖဲမူခိၣ်စူၤန့ၣ်လီၤ, အဟးထီၣ်လံ, မ့ၢ်ဒီး လဲၤဒီးလၢညါနီၤ ဒီပုၢ်ဝဲၢ် လဲၤဘၣ်တကိးဒီး ကလဲၤခီစ့ဝါတၢ်လူဝါလူဝဲဘၣ်လီၤ, ဂီၤဃးအီၣ်ဘၣ်တကိး လၢပှၢ်ပူၤမုာ်မး, ဒီးထွံၣ်ဖိ, မ့ၢ်ကတၢၢ် ကလဲၤလီၤကျဲလၢတၢ်လၢ, မ့ၢ်, မ့ၢ်, ဘၣ်တကိး လဲၤဘၣ်တကိးဒီးနီၤ, ဘၣ်လဲၤစ့ဝါလၢဝဲပာ်, မ့ၢ်, ဆွံဖိမိၢ်သးအုးမီၢ်လီၤလံဒီပုၢ်ဒီဝဲၢ်. မ့ၢ်ဘၣ်. ဘျၢပူၤ. ဟီဒုးတၢ်ဒုးဒုးအမီၤယုၢ်လဲၣ်. ယုၢ်လီၤတ့ၢ်လဲၣ်. တမၤဂုၢ်ဘၣ်. ကျီကျီစဲးလီၤ. ကံအီၣ်သ့ၣ်ခံနခးဘၣ်ဘၣ်. မ့ၢ်တၢ်လီၤမီၤယုၢ်လီၤတ့ၢ်ကျး. တၢ်ကတမီၤလီၤနီၤဘျီ. မ့ၢ် ဖျါကပီၤထီၣ်တဆံးဂီၢ်. နီၢ် မၤန့ၢ်နီၢ်ခိၣ်ဘှဲနီၤ, ဆဲးတိၢ်န့ၢ်ကီၢ်ဆိ, တဲတၢ်စံၣ်ထီၣ်ယါနီၤ. ဘၣ်တီၤအိၣ်ဖဲတၢ်ခိၣ်ထီၣ်အစံၣ်ထီၣ်ကဘၣ်. ထံလၢတီၢ်ဘျံၣ်ဒီးတၢ်လၢနီၤ. ထံလၢတီၢ်. အပူၤဖျိထီၣ်တခီသ့ၣ်. ဘၣ်မၤနီၣ်ကူလၢၤဘၣ်, ဘၣ်ကၢလီၤကူလီၤ. ပှၤကၢလၢနီၤ, ဃူလီၤန့ၣ်နီၤ ဃုမနီၤ, အိၣ်ဒီးသ့ၣ်ခိၣ်ဆၢၣ်ဘျဲၣ်မနီၤ, သ့ၣ်ခိၣ်ဆၢၣ်နီၤ. အိၣ်လီၢ်ကီနီၤ, တၢ်လီၢ်ကီ, ယဃူလီၤကီဒီးသ့ၣ်ခိၣ်ဆၢၣ်ယဲဒၣ်ဘျဲၣ်, သ့ၣ်ခိၣ်ဆၢၣ်ဝဲလၢသ့ၣ်သီနီၤ, နခးသ့လၢလဲၣ်, အိၣ်ဖဲလဲၣ်ကွဲးကွဲးလဲၣ် ခူၣ်ဘၣ်ဝဲသ့ၣ်နီၤ, ဘၣ်ခးဘၣ်ဘၣ်န့ၣ်ကီယါ, မ့ၢ်ဒီး ခီခီတကိးဒီပုၢ်ဒီဝဲၢ် တၢ်တဒုပကထံၣ်အမဲာ်သၣ်ယါနီၤ ကဘၣ်နီၤ, မဲာ်သၣ်ယါယါတဘၣ်မၤထံၣ်ဘၣ်ဘျးယါ, ကထံၣ်ဘၣ်ဘျးဘျးယါ, န့ၣ်ဘၣ်သ့ၣ်ညါဘၣ်နီၤ, မ့ၢ် ထံၣ်ဘၣ်ဘျးသ့ကဲလီၤ, တၢ်ဃုအီၤမ့ၢ် ကသုလဲၤလဲၤလီၤ, အိၣ်ဒီးကိးဖံး, မ့ၢ်, အိၣ်ဒီး, အကဲယုၢ်မိၢ်ပှၢ်ဟးဃုဘၣ်, ယုၢ်ဒီးမိၢ်ပှၢ်ကိး, ဟးလၢမီၤတၢ်ပဖုးမးဆၢဖုး, အိၣ်ဒီးသ့ၣ်ဖုး, အိၣ်ဒီးသ့ၣ်ဖုး, အိၣ်ဒီးတၢ်လီၢ်ကိးနီၤ, နီၤ, တၢ်လီၢ်ကိး, ယကသုလဲၤလဲၤ, အိၣ်ဒီး, လၢသ့ၣ်ကိးမး, မ့ၢ်, တၢ်စူၤနၤဝါတပှၢ်. အခုလၢဟးဃုန့ၢ်နယုၢ်တဘၣ်ယဘၣ်န့ၣ်, တဟးဃုန့ၢ်နၤတဘၣ်ယဘၣ်န့ၣ်, မုၢ်တၢ်အုး နတံၢ်အီၣ်ဆိဝဲဒီးနီၤ, ကသွံလဲၤလဲၤယၤ. လီၤအိၣ်လံဟီမုၢ်လီၤမံ, လီၤမံလီၤယၤ, တၢ်ဟဲမးလီၤ လၢသ့ၣ်ဂံၢ်ဖီလာ်, တၢ်ကသွံတၢ်ဃးလၢန့ၣ်, လီၤမံ, လီၤမံဖဲန့ၣ်, ဘၣ်တချုးဒီး, တၢ်ခိၣ်လီၤလၢ, နမၤတန့ၢ်ဘၣ်. သုးကီးလီၤမံတၢ်လီၤ တၢ်လီၤကဘၣ်အိၣ်လၢန့ၣ်ကုၢ်, ပှၤတၢ်ဖျါဘၣ်, ခိးအီၤလီၤန့ၣ်ကွၢ်စံ တၢ်သ့ခိၣ်ဆၢဖျၢၣ်အိၣ်ဒၣ်ပူၤဒီး, အီၤတၢ်သ့ခိၣ်ဆၢဖျၢၣ်လၢညါဒီး, ဖးဒိၣ်ဖျၢၣ်ဘၣ်နီၤ, မ့ၢ်မ့ၢ်မ့ၢ်, သ့ၣ်ဖးဒိၣ်ဒီးခုဖးအံၤ သ့ၣ်တခိၣ်ဘၣ်ဒီး, သ့ၣ်တခိၣ်မ့ၢ်သ့ၣ်ဆံးဝဲနီၤ, ခိၣ်ဆၢအံၤဘၣ်, ခိၣ်ဆၢဖးဒိၣ်နီၤ ဒီပုၢ်ဝဲၢ်, အအူဝဲအီၤလၢတက့ၢ်, လၢတက့ၢ်, ခိၣ်ဆၢဖးဒိၣ်, မ့ၢ်က့အီၣ်ဆိဒုးကဲ, ဘၣ်ကုၢ်မ့ၢ်ဝဲ, တၢ်တဒု ဖဲလဲၣ်, ပကကမၤန့ၣ်, အတၢ်အိၣ်ထီၣ်ကိးနီၢ်ဆါ, ကုၢ်မ့ၢ်အိၣ်စံထီၣ်ကန့ၣ်ယါ, ယမၤတဘၣ်, တန့ၢ်ဘၣ်ဒီး ပလဲၤဒီးဆူညါဒီး, ဒီးလီၢ်ကဲလီၢ်မံ မ့ၢ်က့အီၣ်ဆိဝဲဒုးနီၤ. ကဲထီၣ်ဘၣ် န့ၣ်ဘၣ် အလီၢ်ကီကလၢ မ့ၢ်ဘၣ်ပလဲၤဆူညါဃုဘၣ်, မ့ၢ် ဘၣ်တကိးဒီးနီၤ ဒီပုၢ်ဝဲၢ် အလီၢ်ကီကလၢ, မ့ၢ် နစုမ့ၢ်တဘၣ်ဒီးတံၢ်ထီၣ်ဘၣ် ကဲဒီးသ့ၣ်ဂံၢ်လီၤဒ်လံထီၣ်ဖီလာ်, မ့ၢ် အိၣ်တသ့ၣ်ကိးအါ, မ့ၢ် ဘၣ်နီၤ, ကဲဒီပုၢ်ဝဲၢ်နီၤ တခါပကသဲးအီၣ်ဘီၣ်ဖျၢၣ်နီၤ ဒီပုၢ်ဝဲၢ်နီၤ, တခါဒီးဘီၣ်ဝံၤဟီလံနီၤ ဃုမီၤ, မ့ၢ် ဘီၣ်လီၤစှၤလံဒီပုၢ်ဝဲၢ်, တခါဒီးမ့ၢ်န့ၣ်ယခံဒုဒံးလီၤနီၤ, ပဟဲဒီးတၢ်လူလၢဘၣ်တတီၤလံဒီပုၢ်ဝဲၢ်, လီၤဒီးပကသဲးအီၣ်ဒီးဘီၣ်ပူၤဖျၢၣ်ပူၤဖျၢၣ်မး ဘီၣ်ဝါဒ့ဒီး ဒီပုၢ်ဝဲၢ်, ဘီၣ်ဝါက့ ကဲ ဟီ ခဲမုၢ်ဆါက့ၤချီခိၣ် အဝံၤအဃုဘၣ်, န့ၣ်ကွၢ်ယုၢ် ဒုဒုဒံးယၤ သ့ၣ်ညါဒံးဘၣ်ဒီပုၢ်ဝဲၢ်နီၤ, ကွၢ်ကွၢ်နီၤ, ဆဲးတဘၣ်ဘၣ်ပန့ၣ်ဒံး, မ့ၢ်ဒီး တခါဒုးတမ့ၢ်လၢပက့ၤဒံးက့ဘၣ်မး, မၤတီၤန့ၣ်ဒံး, မ့ၢ်နီၤ ဖိမနီၤ, က့ၤပာ်လီၤတဘီၣ်နီၤ ဒီပုၢ်ဝဲၢ်, ချီခိၣ်အီထံ ကဖိမံလဲၣ်ဘၣ်, မ့ၢ်ဒီး မ့ၢ်န့ၢ်အီၤဒီးဘၣ်ယုၢ်နီၢ်ဒုဒုဧါ ခွဲးဝဲ, ခံဒုဒုစးတကဲးဒံးမး, ခွဲးအဝံၤဝဲဒီပုၢ်ဝဲၢ်, ဘီၣ်ထံ ချီခိၣ်ဒီးနီၢ်ဝီသ့မ့ၢ်အိၣ်ဖဲလံလီၤတံၢ်ကျါ, ဝံၤကတၢၢ်နီၤ ဖိမ ဝံၤကညါ, တဲလၢတဂ့ၤ, သ့ၣ်ခါခါထံၣ်ဒုးဝံၤဒိၣ်လံ ဒီပုၢ်ဝဲၢ် ပှၤသးပှၢ်တဲဒၣ်ယလဲၣ်, တၢ်ဟိတၢ်ဃီဝါထီၣ်ကိးပူၤလံနီၤ, တၢ်ဟိတၢ်ဃီဝါထီၣ်ကိးပူၤ ကလီၤဝံၤဒိၣ်လံ, တၢ်လီၤစှၤ, တၢ်လီၤစှၤဘျီနတအီၣ်ဘၣ်ကကျီဘၣ်ဒ်အကဝံၤဧါ, နီၤ ဖိမနီၤ, မ့ၢ်ကီးမ့ၢ်တၢ်မၤန့ၣ်ပယုၢ်လၢသ့ၣ်ကိးပူၤဒုန့ၣ်, ပမၤန့ၣ်, အိၣ်လီၢ်ကီး, ကီးဒိၣ်ကလၢ, ကီးကလၢ, သ့ၣ်ခိၣ်ဆၢနၤ နမ့ၢ်သ့ၣ်ခိၣ်ဆၢဖိ, သ့ၣ်ခိၣ်ဆၢလၢပျၢၤပျၢၤနီၤ, မ့ၢ် ဘီဝါဒ့ ဘီဝါဒ့ ဟဲမုၢ်ကီၢ်လၢကျဲဒ်သိး ဘီဝါမံၤဖးဒိၣ်ဖျၢၣ်ယဲၢ်, တမၤဝဲ, က့ၤပတဲအိၣ်ဒဲးကဘၣ်, ဝါအိၣ်ကတၢၢ်တၢၢ်ကျဲ, မၤဖဲဘၣ်လဲၣ်, မ့ၢ် တီဃိးဖိလဲၣ်, တီဃိးဖိလဲၣ်, မ့ၢ် ဘၣ်ဒ်လဲၣ်, ဘၣ်, အီၣ်အါလၢအါလီၤ, တနံၤညါဒီး လိၣ်ဘၣ်ယုၢ်မုၢ်မုၢ်နီၢ်နီၢ် ဒံးဘၣ်နီၤ ဒီပုၢ်ဝဲၢ်နီၤ, လိၣ်ဘၣ်ဒီးလိၣ်ဘၣ်ထံကထံလၢယဲနီၤ, မ့ၢ် ယုၢ်တဒိၣ်အါဘၣ်, အိၣ်ဒီးက့ၤ ပမ့ၢ်က့ၤလၢကျဲအိၣ်ပဘီအါထီၣ်ဒံးနီၤ, မ့ၢ် အါဝါဝဲလဲၣ်နီၤ, အါဝါဘၣ်. မ့ၢ်ကၠိရၣ်နီၤ. အဘီတၢ်ခံဖျဲၣ်, နၢ်ဟူမးနီၤ. အိၣ်ဝံၤလီၤတ့ၢ်လီၤယၤကမး, တ့ၢ်ကျး. ကဲ ဒီပုၢ်ဝဲၢ်နီၤ, အဒံးဖးဒိၣ်ဖျၢၣ်ဒံး, တၢ်ဖျၢၣ်ဒံးဒိၣ်ကတၢၢ်နီၤ, တမ့ၢ်ဘီဝါဒံးဘၣ်မ့ၢ်ယၤကမး. အဂီၢ်နီၢ်ကီၢ်ကၢ်လဲၣ်, နီၢ်ကီၢ်ကၢ်လီၤ, နီၢ်ကီၢ်ကၢ်ဒံးလီၤစှၤဟီန့ၣ်နီၤ, မ့ၢ် နီၢ်ကီၢ်ကၢ်န့ၣ်ကတဲဝံၤကမး. တၢ်လၢပှၤသးပှၢ်တဲဖဲ တၢ်ဟိတၢ်ဃီဝါထီၣ်ကိးပူၤယၤဘျီဝံၤဒိၣ်ဟီလံ. မူခိၣ်ဟဲသီၣ်ဟီမ့ၢ်ဝဲလဲၣ်, ဟဲသီၣ်သ့ၣ်လိၣ်ဧါ, ဖးကၠီဒီးခိၣ်မီၤကနၤ, ခိၣ်မီၤပာ်မီၤကၤပာ် မုၢ်ဂၤဟံၣ်လၢပှၤမီၤကၤ, ဟးဝံၤမးမးလဲၣ်, န့ၣ်မုၢ်ဂၤမီၤကၤမီၤစဲးဘၣ်ခဲခဲလီၤ, ဘၣ်စဲးဝဲနီၤ, မ့ၢ် ကလံၤဟဲနီၤ, ကလံၤဟဲ ကလံၤဖိဟဲထီၣ်, ဒီးကၠိဝဲလၢၤဘၣ်ဘၣ်လဲၣ်, ကၠိလၢကဲဂ့ၤသ့, အကိးဘုကိးဘုလၢ, မၤဘၣ်ဝဲဒီး, ကၠိလဲၣ်လိာ်ဘျီဒုး, ပှၤမၤဘၣ်ဘၣ် မၤကိးဘုကိးဘုဒီး, မၤကရီဝဲနီၤ, ယီၤန့ၣ်ကွၢ်ဘၣ်ညီ, မ့ၢ်အဘီၣ်န့ၣ်, ပကလဲၤဒီးလၢဘၣ်, ပမ့ၢ်ထံၣ်ဘီၣ်ဒီးပကဘီအါထီၣ်ဒီး, ပမ့ၢ်ထံၣ်ဘီၣ်ဘၣ်ဟီဒီးပက, ဟးယုၢ်ဘၢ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 နီၤ, ဘၣ်ဃးဘၣ်န့ၣ်ဒုဒုဒံးနီၤ, လဲၤဒီးဘၣ်တကိးနီၤ တပှဲၤနီၤ. ကဲ ဒီပုၢ်ဝဲၢ်နီၤ ခါခါဒဲးအါထီၣ်ဘီၣ်န့ၣ်တပူၤနီၤ ဖဲညါဒုး, ပကသဲးအီၣ်ဆိဒ်နီၤ ဒီပုၢ်ဝဲၢ်နီၤ, ဘျီပကက့ၤလီၤဃုဘၣ်တကိးယုၢ်လၢကျဲနီၤ, ဘၣ်ခၢးဘၣ်ဘၣ်ပကန့ၢ်အီၣ်ဒုဒုဒံးနီၤ, ပကသဲးဆိဒ်နီၤ ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ်နီၤ ခါခါဒုး, မုၢ်ဘၣ်လီၤလံနီၤ, ပဃၢယုၢ်ပန့ၢ်ခံဒုဒၣ်တၢ်လီၤ ဒီပုၢ်ဝဲၢ် တနံၤညါဘၣ်ဒီးပတန့ၢ်အါထီၣ်လၢၤဘၣ်, ဆူနၤန့ၣ်ပှၤဒုးနၤပှၤထံကထံၣ်နၤန့ၣ်ပှၤလၢထံအမိၢ်ပှၢ်ဘၣ်နီၤ ကဲကဆၢပူၤကဒုကဒါ, ကဲဒီပုၢ်ဝဲၢ်, ပတန့ၢ်အီၣ်လၢၤဘၣ် ပန့ၢ်ခံဒုဒၣ်တၢ်လီၤ ပကတဲဘၣ်တကိးဃီနီၤ, ပန့ၢ်အီၣ်ဒီးဘီၣ်ဘၣ်တဖီဆၢလံ, ဒီးယုၢ်ခံဒုကဲလံ, ပဃၢတဘၣ်လၢၤဘၣ်ဒီပုၢ်ဝဲၢ်, ပကဲလံတနံၤညါဒုးနီၤ ပုၢ်ဝဲၢ်နီၤ, တၢ်ဃၢခီဒုးန့ၢ်အီၣ်ကိးခီဒီပုၢ်ဝဲၢ်နီၤ, မ့ၢ်တၢ်ကဟးမၤအီၣ်ဂ့ၤကွၢ်ဒီပုၢ်ဝဲၢ်ယုၢ်လၢမုၢ်မုၢ်ဒီးတနံၤညါ, ပတဘၣ်လီၤဒ်လီၤဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ် ပက့ၤသိလီၤသးလံအီၤနီၤ, က့ၤတဲအီၣ်ဘၣ်တကိးနီၤ, တဲအီၣ်တဲအီၣ်ကလဲၤခိးကွၢ်ကွၢ်ဒ်ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ခါဒုးဟဲက့ၤတုၤလၢဟံၣ်လံနီၤ, ခါဒုးတနံၤညါဒုး ပလဲၤဒုးပတဒဲးအီၣ်တၢ်ဒိးတၢ်လၢ်နီတမံၤဘၣ်ဒီပုၢ်ဝဲၢ်နီၤ, အဝဲဒုးပမၤအီၣ်ဘီၣ်လီၤ, ပကမၤလၢသီခါသၣ်ဒီပုၢ်ဝဲၢ် သီခါသၣ်ပကတိၤနီၤ, သီခါသၣ်နီၤဒီပုၢ်ဝဲၢ်န့ၣ်, လီၤတိကၠီ, ကၠီဒၣ်ဟဲသူၣ်လီၤပှၤဝဲလီၤ သီခါသၣ်လၢဒီပုၢ်ဝဲၢ်, သီခါသၣ် သီခါသၣ်ဒီပုၢ်ဝဲၢ်နီၤ, တၢ်ဖျၢၣ်ဖျၢၣ်ဒုးကွၢ်ဂ့ၤနီၤ, ဒီပုၢ်ဝဲၢ်, ကွၢ်ဂ့ၤနၤ တၢ်ဒုးနီၤ ခမီ တၢ်မဲာ်ထီၣ်အိၣ်မးဒၣ်က့ၣ်လဲၣ် ခုဘၣ်ဧၢ, အကစၢ်မဲာ်ထီၣ်လီၤလၢခါအကဲဒ်သိး, ကစၢ်မဲာ်ထီၣ်တ့ထီၣ်, အတဲထီၣ်တၢ်န့ၣ်, သးအီသီခါယိၤဟဲ ခုဘၣ်နီၤ, သီခါယိၤဘၣ်အိၣ်လၢပအိၣ်, သီခါယိၤနမ့ၢ်ဝဲတဲယိၤဘၣ်, ဒီးသ့ၣ်ညါဒီးအသးသ့ၣ်ပြံကဒံလီၤဂာ်ပှၤ, သီခါယိၤ, အံၤခုဘၣ်ဧၢ အီၣ်ဝံၤဝဲယၤနီၤ, ခုဘၣ်အီၣ်ထီၣ်ယၤန့ၣ်ဝံၤယၤမး, အီၣ်ထီၣ်ယၤန့ၣ်အီၣ်ဝံၤဝဲလဲၣ် ယဲဘၣ်ချီကါသဲး, ဘၣ်ချီတိကါသဲး, အီၣ်ထီၣ်ယၤန့ၣ်လီၤအီၣ်ဝံၤဘၣ်, အီၣ်မ့ၢ်ဧါ, အသးပူၤဧါခုဘၣ်, ဝံၤလီၤဝဲဒုး, ခုဘၣ်ဧၢ လီၤတံၢ်လံ ဒီပုၢ်ဒီဝဲၢ် အီၣ်ဘၣ်တကိးလၢတကိးသးတိကၠီနီၤ, သီခါသးတိကၠီ, သီခါသးတိကၠီ, န့ၣ် ယသး, အသးမ့ၢ်ဂ့ၤန့ၣ် သးကစၢ်ဒီပုၢ်ဝဲၢ်နီၤ, အံၤခုဘၣ်ဧၢ ထံဆးနီၤ, ကဝဲဒၣ်ကစၢ်မဲာ်ထီၣ်လီၤ မဲာ်ထီၣ်အံၤခံပူၤဒၣ်, အီၣ်ဝဲဒၣ်ဘျီအံၣ်ဆါလီၤဘျီဝဲမဲာ်ထီၣ်မး, လီၤဖံပာ်ကဲလိာ်ဝဲလၢသူဝဲဒၣ်န့ၣ်, ဖံတဲဝဲဒၣ်လၢသူဝဲန့ၣ်, ဖံတဲအီၣ်ကံၣ်ယၤနၤ, ဒီးတဒ့ဒ့နီၤ ဖဲ, ကွၢ်ယဲ ဒီပုၢ်ဒီဝဲၢ်, အဘၣ်ထီၣ်အံၣ်ဆီအံၣ်နီၤ ခုဘၣ်နီၤ, အံၣ်, အဘိဃံတဘိဘိဒုးကွၢ်ဂ့ၤ, သီခါတၢ်လိာ်ခုဘၣ်, မ့ၢ်ဒီး, ဘၣ်, ခုဘၣ်, မ့ၢ်, တၢ်ဒီဒူၣ်ဒီး, ချီတိၢ်ကၠီဘၣ်တကိးဒီပုၢ်ဒီဝဲၢ်, မ့ၢ်ကကိးနီတဘျီဘၣ်, မၤအါထီၣ်ဖျၢၣ်တဖျၢၣ်ဒီး, ကဒဲးဆိဒ်နီၤ ဒီပုၢ်ဝဲၢ်, လီၤတံၢ်အီၤဘၣ်တကိးနီၤ, မ့ၢ်, ကဲဒီပုၢ်ဝဲၢ်နီၤ, အဝဲဒၣ်ဒဲးအီၣ်သီခါသၣ်ဝံၤလံနီၤ, ဒဲးအီၣ်ဖဲဒဲးခီၣ်ထံးလီၤနီၤ, တနံၤညါဒ်ပန့ၢ်အီၣ်ဘီၣ်နီၤ ဒီပုၢ်ဝဲၢ်, ဘီၣ်ခါဒ်ပကပာ်တဘှံးလီၤ ပကချီအဃိနီၤ ဒီပုၢ်ဝဲၢ်နီၤ, ဘီၣ်လီၤဒီးပက ဒီးလီၤပကဖီဒီးဒ်သၣ်နီၤလဲၣ်, မ့ၢ်ပှၤ, ဘီၣ်ဝဲလဲၣ်ယဲၢ်, ယမ့ၢ်ပှၤ, တနံၤညါဝဲလဲၤလၢမုၢ်ဂံၢ်ကျိၤနီၤ ဒီပုၢ်ဝဲၢ် ကွၢ်လဲၣ်, နီၢ်တၢၢ်ဒီး, နီၢ်တၢၢ်ဒီး နီၢ်တၢၢ်ဒီး, ဝဲလဲၤလၢမုၢ်ဂံၢ်ကျိၤ, ဝဲက့ၤဒဲးအီၣ်နီၢ်တၢၢ်ဒီးနီၤ ပကခၢၣ်သွံအီၣ်နီၤ ကမီၤနီၤ, ခၢၣ်သွံအီၣ်နီၢ်တၢၢ်ဒီး ဒီပုၢ်ဝဲၢ်, မ့ၢ်, ဒ်သၣ်ဖျၢၣ်, ဒ်သၣ်ဖျၢၣ်ဒီးပကဖီဒီးယုၢ်ခံဒုးဝဲလီၤ, ကမီၤနီၤ, ဒ်သၣ်ဖီဒီးယုၢ်, ဘီၣ်ဟီဒီးပကချီထံဒီးယၤန့ၣ်တက့ၢ်, လီၤဒီးကဲ, နီၢ်တၢၢ်ဒီးပကခၢၣ်သွံအီၣ် မ့ၢ်သီခါဒီးပကတီၢ်အီၤနီၤ ဒီပုၢ်ဝဲၢ်နီၤ, ပကမၤဒီးမုၢ်ဂံၢ်သံသိနီၤ ကွၢ်လဲၣ်, ကွၢ်မ့ၢ်ပှၤဟဲက့ၤဒဲးဒီးဒ်သၣ်လီၤလံနီၤ ဒီပုၢ်ဝဲၢ်ကွၢ်, ဒ်ဆံၣ်သၣ်, အတဲဒၣ်သးက့ၤ, ယက့ၤဂီၤယၤထံၣ်အီၤမ့ၢ်, ပှၤက့ၤကံၣ်အီၤလိာ်ဒီးသုဒ်သၣ်လီၤန့ၣ်မ့ၢ်တဲ, ဆိကမိၣ်သးဒ်သၣ်လၢလဲၣ်, အီကွၢ်လီၤ မ့ၢ်လၢနဒ်ဆံၣ်သၣ်လီၤ, ထံၣ်န့ၣ်မ့ၢ်, မုၢ်ဂံၢ်သၣ်ဒီးဒူၣ်နီၤ ဒီပုၢ်ဝဲၢ်, မုၢ်ဂံၢ်သၣ်လဲၤလဲၤ, အဟဲက့ၤဝံၤအပှဲၤကုညါအိၣ်ဒံး, ကုလၢဝဲဒ်န့ၣ်ပှဲၤတီတၢ်, ကဲ, ဒီပုၢ်ဝဲၢ်, ပကဃိဘၣ်တကိးယုၢ်ဟီနီၤ, လီၤပကတ့ထီၣ်တၢ်အီၣ်ဟီနီၤ, မ့ၢ်, ဝဲဒၣ်မုၢ်ဂံၢ်သံသိဒ်လဲၣ်နီၤ, လဲၤစံၣ်ကၠီဃုဘၣ်, လဲၤနီၤ, ဝဲလၢဒ်ဆံၣ်သၣ်ဒီပုၢ်ဝဲၢ်, ဆံၣ်ဆါလီၤ, တဲဘၣ်တကိးနီၤ ဒီပုၢ်ဝဲၢ်, ပဃိဘၣ်တကိးယုၢ်ဟီဒီပုၢ်ဝဲၢ်, မ့ၢ်, ကဲ ဒီပုၢ်ဝဲၢ်နီၤ ဃိယုၢ်လံနီၤ ဖဲညါဒုး, မ့ၢ်, ပဃိယုၢ်လၢပကဒီလီၤဒီးပကဖီဒီးဒ်သိးဒ်သၣ်လီၤ ဒီပုၢ်ဝဲၢ်နီၤ, မ့ၢ်, မၤမုၢ်ဂံၢ်သၣ်တစဲးပံကဲလီၤ, မၤ, ပကမၤဟဲလၢသီခါသၣ်တိကၠီမး, သီခါသၣ်တိဒီပုၢ်ဝဲၢ်တနံၤညါ မၤနၢၤနၢၤလီၤတ့လီၤနီၤ, မ့ၢ်, ပှၤမ့ၢ်ပှၤလဲၤလၢမုၢ်ဂံၢ်ကျိၤဒီးမုၢ်ဂံၢ်သၣ်ဒ်န့ၣ်ဝဲဒီဒူၣ်တနံၤညါ, ဟဲက့ၤပှ့ၤအခိၣ်လၢနၢ်လံၤလီၤကၠီ, ဟဲက့ၤဘၣ်အီၣ်ဘၣ်ဒ်ဆံၣ်သၣ်နီၤ, မ့ၢ်, အီၣ်ဝံၤနီၤ, အနသူအီၣ်ဝံၤကနၤ, ဒ်ဆံၣ်သၣ်ဒ်ဆံၣ်သၣ်ဒီပုၢ်ဝဲၢ်, ယကိးတဘၣ်ဘၣ်, တၢ်မ့ၢ်တၢ်လဲၤယၤဒီးသီခါသၣ်တိ, ဒ်ဒ်အသၣ်လၢ်လဲၣ်ဆိကမိၣ်, အမ့ၢ်ပှၤအီၣ်ဝံၤက့ၤ ဟဲက့ၤကံၣ် နၤ, တၢ်ဝံၤယဲနီၤ ဃုမနီၤ, ဝဲသူဒံသူဒံတဒ်သိးပှၤဒံဝဲဒၣ်, ကဲဒီပုၢ်ဝဲၢ်ကဃိဆိယုၢ်န့ၣ်နီၤ, ဃိယုၢ်ဝံၤ ဒီးမ့ၢ်ပဒီလီၤအီၣ်ဘၣ်တကိးနီၤ, လီၤပတ့ဒီးအီၣ်ဘၣ်တကိးဒီးနီၤ, မ့ၢ်, ဘၣ်ကဲကမ့ၢ်ဖဲဘၣ်လီၤနီၤ, ဘၣ်တၢ်တဒ်ဒ်နီၢ်ဆံးတကဲးနီၤ ဃုမနီၤ, မ့ၢ်, ကဲဒီပုၢ်ဝဲၢ်နီၤ ပဃိယုၢ်ဝံၤလံနီၤ ဖဲညါဒုး, ပကဒီလီၤအီၣ်ဘၣ်တကိးဒီပုၢ်ဝဲၢ်နီၤ, ကဲလံနီၤ ဃုမနီၤ, ဘၣ်, နယုၢ်ခံဒုလီၤဒီပုၢ်ဝဲၢ်တနံၤညါဒုးနီၤ, ပကဒီလီၤ ပကဖီဒီးဒ်သၣ်နီၤ, ကမၤဒီးမုၢ်ဂံၢ်သံသိတစဲးဖိဝံၤဆူလၢဃုလီၤနီၤ, မ့ၢ်, ကဲပကသ့ကဝါဆှံဆိဒ်နီၤဒီပုၢ်ဝဲၢ်နီၤ, မ့ၢ်, ကဲဒီပုၢ်ဝဲၢ်နီၤ ခါခါဒုးပသ့ကပယုၢ်ဝံၤလံနီၤ ပန့ၢ်ယုၢ်ခံဒုနီၤဒီပုၢ်ဝဲၢ်နီၤ, ပကဒီလီၤနီၤဒီပုၢ်ဝဲၢ်, မ့ၢ်, ဒီလီၤလီၤပကဖီဒီးဒ်သၣ်နီၤ ဃုမနီၤ, မ့ၢ်, ပကခွဲးနၢမူဝဲဆိနီၤ, ခွဲးလၢနၢမူနၢဆၢ, မ့ၢ်, တနံၤညါဒုး သီခါသၣ်တိဒီးမုၢ်ဂံၢ်သံသိဒုးဝံၤလီၤတ့လီၤယၤ ဃုမ, လီၤတ့ကျး, ဝံၤလီၤတ့နီၤ, လီၤတ့ဃုဘၣ်, ပှၤမ့ၢ်ပှၤလဲၤဒဲးအီၣ်မုၢ်ဂံၢ်သၣ်ဒီးဒီပုၢ်ဝဲၢ်တနံၤညါဘၣ်တီၤပိၢ်ဒီး, နီၤ ဃုမနီၤ, မ့ၢ်ဒီး ကဲဝံၤအီၣ်ဘၣ်ဒံးနီၤ, နီၢ်တၢၢ်ဒီးခၢၣ်သွံ, နီၢ်တၢၢ်ဒီးခၢၣ်သွံဒီး, မ့ၢ်, ပကဝဲဒၣ်ပယုၢ်ညါ ပကဝဲဒၣ်ပယုၢ်ညါလီၤဒီး ပကဖၢလီၤဒီးဒ်သူဒ်သၣ်လီၤ ပခိးတစဲးဖိလီၤဒီး ပကခွဲးသွံအီၤဒီးနီၢ်တၢၢ်ဒီး, ခွဲးသွံအီၤနီၢ်တၢၢ်ဒီး ပချီထီၣ် ပသီခါသၣ်နီၤ, ဒီးမုၢ်ဂံၢ်သၣ်, လီၤပဆူဘျဲးလီၤ သီခါသၣ်ဒီး ပကမၤအီၣ်တနီၤလီၤဒီပုၢ်ဝဲၢ်, သီခါသၣ်ဒီးမၤအီၣ်တနီၤလီၤဒီပုၢ်ဝဲၢ် အီၣ်တဘၣ်ခဲလၢာ်ဒီး, ငါအါမးတနံၤ, ဒီးအတၢ်ဒီး အါကလၢာ်နီၤ, အါကလၢာ်နၤသ့ဒီးအီၣ်ဝံၤနီၤ ဃုမနီၤ, ကဲပကဆူလီၤမုၢ်ဂံၢ်သူမုၢ်ဂံၢ်သၣ်တၢ်နမူနသးအီၤဒီပုၢ်ဝဲၢ်နီၤ, မုၢ်ဂံၢ်သၣ်နီၤ မုၢ်ဂံၢ်ယုၢ်အံၣ်နီၤ တၢ်လီၤဒီး, မၤလီၤမုၢ်ဂံၢ်ယုၢ်အံၣ်လီၤနီၤဒီပုၢ်ဝဲၢ်, ဆၢတိၢ်ဖျၢၣ်ဒီးဖးပဲာ်နီၤ, မုၢ်ဂံၢ်ယုၢ်အံၣ်ဒီးဝံၤနီၤ ဃုမနီၤ, ဝံၤ, ခီဒ်မ့ၢ်ပှၤ အဝဲဒၣ် အဆၢတိၢ်ဖိဒိၣ်ယၤကိးညါကဲးနီၤ, ဆူဘျဲးလၢညီကဲးနီၤ ဃုမနီၤ, ဒီးမုၢ်ဂံၢ်သံသိပယၤကဘျဲးညီမး, ညီ, လီၤတ့ၢ်ကျးနီၤ ဃုမ, ပကမၤလီၤပသဲသၣ်ဟီဒီပုၢ်ဝဲၢ်, ဆၢတိၢ်ဒိၣ်ကဒီး ပကမၤလီၤဃုပျၢ်ဃီလီၤယၤ ဃုမ, အဝဲဝါဝါဘျဲးလီၤယၤ ထံဃီလီၤဃုဘၣ် တၢ်ဆၢကတီၢ်ဖီဒီးတၢ်ဒုးဘၣ် ပာ်လီၤပာ်ဘီၣ်နီၤ, မ့ၢ်, ပာ်လီၤအီၣ်ဘီၣ်ဒီးဝဲ, ပာ်လီၤအီၣ်ဘီၣ် ခဲ, တဘှံးအီၣ်ဘီၣ်, ချီအဃိးအီၤနီၤ ဃုမနီၤ, မ့ၢ်, ဝံၤနီၤ, အီၣ်မ့ၤဝဲဒ်သၣ်လီၤဝံၤတၢ်ဒုး, ဆံးလံမဲာ်ဒီးဝဲ, ဒ်ဆံးသၣ်, သၢဝါလီၤလံနီၤဒီပုၢ်ဝဲၢ်နီၤဝဲ, မ့ၢ်, အီၣ်တၢ်တနံၤညါဒုးမၤလၢမုၢ်ဂံၢ်သံသိလီၤဒီပုၢ်ဝဲၢ်, အဝံၤနီၤ ဃုမ, ဝံၤ, နမူမးဒီး နမူနဆၢ Spicy စမ့ၢ်ကလီၤဒီး မ့ၢ် chili ဟဲနမူစွဲနီၤ မ့ၢ် လီၤတံၢ်ကျးဒီးဝဲ ဘျဲးလံနီၤ. မ့ၢ် မုာ်သးဘျဲးလံ မုာ်သးတၢ်နမူနသးဒီးဝဲ ဘၣ်တကိးယုၢ်နီၤ. မၤလီၤဃုာ်လီၤနီၤ. မ့ၢ် ယုၢ်ညၣ်ဒုးအိၣ်ဖဲဘၣ်လီၤနီၤ တဝဲတနံၤညါဒုး မ့ၢ် ယုၢ်တဒိးအါဘၣ် ခံဒု ဃုာ်တဘၣ်တီၤဘၣ်ဒီးဝဲတနံၤညါ နကန့ၢ်ခံဒု ဘၣ်ဆိၣ်ဂ့ၤလံနီၤ ဃုမနီၤ. မ့ၢ် လၢညါဘျီခီပလဲၤန့ၢ်ဘၣ်အိၣ်နီၤ ဃုမနီၤ. မ့ၢ် ဒီးဝဲ ပဟဲလီၤဒီးကယီကမူၣ်စဲးနီၤ. မ့ၢ် မၤလီၤဃုာ်တၢ်ဖီဆၢပျၢ်ဃီလီၤနီၤ. မ့ၢ်အံသၣ်တၢ်ဖီဆၢမၤလီၤဃုာ်ဘၣ်. မ့ၢ် လီၤတံၢ်ကျးဒီးဝဲကွၢ်လံ ဝံၣ်ဝံၣ်လီၤဒီးဝဲ ပလီၤသိးလံနီၤ ဃုမနီၤ. မၤသိးအါကဲကဲကဲနီၤ. မ့ၢ် ဝံၣ်ဝဲကဲ သီခါသးလၢပတိကၠီယၤ. မ့ၢ် ပတိကၠီ. ကဲဒီးဝဲပကဒိးဒီးဟီနီၤ. မ့ၢ် ကဲဒီးဝဲပကဒိးဟီပယုၢ်ညၣ်ဟီနီၤ. မ့ၢ် ပှၤလၢဆိမငါနၤဧၢ အကကါအံသးဒျဲကလဲာ်နီၤ ဃုမနီၤ. ကပၢဆံး ကပၢဆံးနီၤ. ကပၢဆံးက့ လၢဆီဒုးနကွၢ်မးတၢ်ဟဲကါအံၤ ကါကြၢ်သး မ့ၢ် လၢဆီနဘၣ်ဆီဒၣ်ပာ် တၢ်ပှၤသးပှၢ်န့ၣ်နီၤ တဲအါ ဖိဒံဖိသၣ်မးနတမၤန့ၢ်ဘၣ်ညီနီၤ ဃုမနီၤ. မ့ၢ် တဲညီညီမ့ၢ်သးက့ၤနခံထံၣ်နမၤဘၣ်ဝဲန့ၣ် ညီသးပှၢ်ဒၣ်ဘၣ်သူၣ်ဂဲၤဘျီ ခီတပျၢ်နီၤတဝဲနီၤ. ပျၢ်ဖိလီၤဒီး ပခွံခွါကျဲကျီလီၤ ညၣ်မ့ၢ်ဘၣ်ဂီၢ်ကဲကဲဘျီဒီး ပကဖၢလီၤဒီးဒ်သၣ်နီၤ. မ့ၢ် ကဲဒီးဝဲနီၤ ခါခါဒီးယုၢ်ညၣ်ဒီးလါလံနီၤ ဝဲ နမူဟီလံဒီး ဝံၣ်ဝံၣ်လီၤ နကမူဝံၣ်ဝံၣ် ယုၢ်ညၣ်နဘၣ်လူၤတဲဝံၣ်မးဒီပုၢ်ဒီဝဲၢ် ဝံၣ်တပူၤဂၤဒီပုၢ်ဝဲၢ် ပကသၢလီၤဒ်သၣ်လီၤဒီး ဃုမနီၤ. ဘၣ်လံယၤ ဘၣ် ဘၣ်နီၤ. ယုၢ်ညၣ် သၢလီၤဒ်သၣ်လီၤဖၢလီၤ တဘၣ်တကိးလၢယုၢ်ညၣ်ဒီးဒ်သၣ်ကတိၤနီၤ. ဝံၣ်နီၤ မနီၤ. ဝံၣ်လီၤတံၢ်ကျး ဒ်သၣ်ဖျါသၣ်မံလံဒီး မ့ၢ် ဂီၤပှၤ တၢ်သၣ်မံဝဲ ထူၣ်ဃ့လံဒီး ဃုဘၣ် ထူၣ်ဃ့လံ ချံဂ့ၤလံကတဲ ဂ့ၤလံပာ်န့ၢ်ချံ ကွၢ်န့ၢ်ချံဆိဒ်နီၤ. သၢလီၤဘၣ်တကိးဒီးဝဲနီၤ. မ့ၢ် ကဲဒီးဝဲနီၤ ဒ်သၣ်ဒ်အသၣ်မံလီၤလံနီၤ ဃုမနီၤ. အဝံၣ်နီၤ ဃုမနီၤ. ဝံၣ် ဝံၣ်လီၤတံၢ်ကျးလံ ဝံၣ်လီၤန့ၣ် ဝံၣ်လီၤတံၢ်ကျးဒဲး မ့ၢ် ပဒီး ဒ်သၣ်လံဒီးပ ဒ်သၣ်ဖျၢၣ်ဒိၣ်ဒိၣ်ဘၣ်ဒီး လၢယုၢ်ညၣ်ကျါ နီၤ ဃုမနီၤ. မ့ၢ် ဝံၣ်နီၤ ပလီၤဒ်သၣ်ထံၣ်ဖိလီၤကၠီလီၤန့ၣ် ဃုဘၣ် မ့ၢ်ဝဲဘၣ်ဘိးဝဲထံကဲး မ့ၢ် နီၤ. မ့ၢ် မၤထံကဲးလဲၣ် ညါနီၤ. မၤ ဒ်လၢအကတ့ၢ် ယုၢ်ညၣ်ဒ်သၣ်နီၤ. အဘၣ်တကိးလၢယုၢ်ညၣ်ဒီးဒ်သၣ်တနံၤညါဒီး ဝံၣ်လီၤတံၢ်ကျး ဒ်သၣ်လၢခဲဂ့ၤမးမုၢ် မ့ၢ် ခိၣ်ကၠီကဲနီၤ လီၤတံၢ်ကျးဒီးဝဲ ယုၢ်ညၣ်ဒီးဒ်သၣ်နီၤ. ယုၢ်ညၣ်ဒီးကၠီလီၤဒ်ယဲနီၤ နီၤ ဃုမနီၤ. ဝံၣ်ဝံၣ်လီၤနီၤ ဘိးထံကဲးနီၤ. မ့ၢ်ကဲးခိၣ်ကဲး ဘၣ်ယၤ ဘၣ် တဲနံၤဒၣ်ဟီ မၤနီၣ်တက့ၢ်ဖိကဲဒီး မၤနီၣ်တကၠိဖိနီၤဒီးဝဲနီၤ ခီတကၠိဖိလီၤဒီး ပက တ့ထီၣ်တၢ်ဒိးတၢ်လၣ်နီၤ. ကဲဒီးဝဲနီၤ ဆၢကတီၢ်ခါဒီး ပဒိးထီၣ်ပယုၢ်ဒီးပဒ်သၣ်နီၤ ပကပာ်တဘှံးလီၤဆိပဘီၣ်နီၤ ဃုမနီၤ. ဘီၣ်ဒီးပာ်တဘှံးလီၤလီၤဒီး ပကချီအီၣ်ကိးထီၣ်ကန့ၣ်လီၤဒီးဝဲနီၤ. မ့မ့ၢ်လၢယုၢ်အီၤဒီး ပမၤထံဖဲဘၣ်လီၤမး ပကထံၣ်ဘီၣ်ကန့ၣ်မး. ပခၢၣ်တုၤအီၤဒီးနီၢ်တၢ်ဒိးနီၤ ဃုမနီၤ. လီၤချီဒီးသီခါသၣ်ဒီး မ့ၢ်ဝံသးဘျီပဆူဘျဲးလီၤ ဃုပကကၠီထီၣ်ကန့ၣ်မး. မ့ၢ်ဘၣ်တကိးနီၤဒီးဝဲနီၤ ဆိကမိၣ်ကဝံၤနီၤ တနံၤညါ ဃုမနီၤ. ဝံၤလီၤတ့ ဝံၤလီၤတ့နီၤ. ယုၢ်ညၣ်ဒီးဒ်သၣ်န့ၣ် အီၣ်ဘၣ်နီတဘျီဒံးဘၣ်မ့ၢ်ဧါ. အီၣ်ပယီၤဘၣ်န့ၣ် ဝံၤယၤတဝံၤဘၣ် ခိးကွၢ်ဝါထံၣ်နီၤ. ယုၢ်ညၣ်ဒီးဒ်သၣ်ဒီး နီၢ်ဃုမိၢ်အီၣ်ဘၣ်နီတဘျီဒံးဘၣ်. လၢယၤမးယအီၣ်ဘၣ်တဘျီယၤသ့ၣ်ညါ, နီၢ်ဃုမိၢ်နမ့ၢ်အီၣ်ဘၣ်ဘၣ် ယအီၣ်ဘၣ်ယဘၣ်ဖဲလီၤ. ဒီးယအီၣ်ဘၣ်လၢယုၢ်ညၣ်ဒီး နွဲၣ်တံၢ်, နွဲၣ်တံၢ်နီတဘျီဒံးဘၣ်. ခုၣ်တံၢ်နီၤ, ခုၣ်တံၢ်, ယၤဘျိ, ယၤဘျိ, ခုၣ်ဘိ, မ့ၢ်, အီၣ်ဘၣ်လံတၢ်ကျါ, ဝံၤမးမ့ၢ်နီၤ, ဝံၤမး, ဆိကမိၣ်ဒီး တၢ်ဒုးတၢ်ပျိ, ဒ်သၣ်နကတဲဝံၤ, လီၤတံၢ်ကျး ကဲ ဒီပုၢ်ဝဲၢ် ကပာ်တဘှံးဆိဘီၣ်နီတပျၢ်ဖိနီၤ. မ့ၢ်. ဘၣ်ပျၢ်ဘၣ်ဒီးဘီၣ်တပူၤညါဒံး. မ့ၢ်. ပာ်တဘှံးဆိဝံၤမးဒီး ပတုာ်ဘၣ်တကိးကဒီးနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခဲခါအံၤဒီး ပဒံသၣ်ဒီးဘဲလံနီၤ ဃုမိၢ်နီၤ. ဝဲဒီး ဂီၤကၠီနီၤ ဒီပုၢ်ဝဲၢ် ဒံသၣ်လီၤဝဲ အဘၣ်တကိးနီၤ ဝံၤလီၤ. ပှၤစီ နမူနၢဆၢ ခါကဲး တခါလီၤ. အကဲဘၣ်ဒီးအကဲ ယုၢ်အူန့ၣ် ယုၢ်အူဘၣ်ဒီးမုၢ်ကီး ခါကယီကယီ ဖဲလီၤဒီးရိၣ်ဒံးစဲးဘၣ်ဒီးဝံၤဒိၣ် ကဲး သီခါသၣ်ဒီးခါနၤ ညါခါလီၤ လိၣ်ဘၣ် အီၣ်တၢ်ခါမ့ၢ်နီၤ ကဘၣ်မၤမၢအီၣ်ဘၣ်နၤန့ၣ် မၤသး ကလၢပြံပြါယဲဒီးဘၣ်အီၣ်တၢ်ခါမ့ၢ်ဆူၣ်လီၤဘၣ်ဒီး တၢ်ဂၢၢ်တၢ်ချံနီၤ. ထံၣ်ယၤ ဒီပုၢ်ဝဲၢ်ဝံၣ်ပှၤ ပကကၠီလီၤလီၤ အံၤ မ့ၢ်လံဒီပုၢ်ဝဲၢ် မ့ၢ်လံဒီပုၢ်ဝဲၢ် ကၠီလီၤလီၤ ပကခွဲးထီၣ်ပတၢ်ဒိးဟီနီၤ. ခွဲးထီၣ်တၢ်ဒိးဘျီ ချီထီၣ်သီခါသၣ်နီၤ. ချီထီၣ်သီခါသၣ်နီၤ ဃုမိၢ်နီၤ. ချီထီၣ်သီခါသၣ်ဒီး မူဂ့ၤသၣ်ပျၢ်ဃီဃီလီၤ. တၢ်ဒိးနီၤဒီပုၢ်ဝဲၢ် ဘၣ်မၤတသိစဲးကါသၢ မ့ၢ်ယၤ တစဲး စဲးပံနီၤ. အိၣ်ခ့နီၤ ဒီပုၢ်ဝဲၢ် နီၣ်တၢၢ်ဒိးနီၤ နီၣ်တၢၢ်ဒိးဒီးမ့ၢ်ပှၤလဲၤဒဲးဝဲလၢကျိးနီၤ. နီၢ်မူဂ့ၤကျိးန့ၣ်နီၤ ဃုမိၢ်နီၤ. ကၠီဝဲဒၣ်တၢ်ပှဲၤန့ၣ်လဲၣ် မ့ၢ်ဧါ. တၢ်အိၣ်ဒီးဒူၣ်ဒီးတဒဲးအီၤ တၢ်အိၣ်ဒီးဒူၣ် ဒဲးချုးဘၣ်ကါလဲၣ် ဘၣ်ဒီး တၢ်အၢထီၣ်ခံဒီးယၤနီၤ. ကၠိနီၤ ကဖၢလီၤဒီးရိၣ်ဒံးစဲးနီၤ. မ့ၢ်. ဝံၣ်ဒိၣ်စဲး အိၣ်ခ့နီၤ ဘိလီၤသိးစဲး အိၣ်ခ့ ခဲလၢာ်ခဲဆ့န့ၣ် ကဲသးလၢတၢ်ဝံၣ်ခဲလၢာ်လီၤ ဒီပုၢ်ဝဲၢ်. ခိးနီတကၠိဖိနီၤ ဒီပုၢ်ဝဲၢ်. ဝံၤလီၤဒီးပကချီထီၣ်ပမိၢ်ဂ့ၤသၣ်ပသီခါသၣ်. ဝံၤလီၤဒီးပကချီထီၣ်ပဘီၣ်ထံလီၤ. ချီပဘီၣ်ထံဘျီဒီး အံၤနီၤ မ့ၢ်ပှၤဟဲက့ၤကၠီဝဲဒၣ်လၢဝါဃဲၤကျိနီၤ တၢ်လိၣ်ဒီး လၢဒဲးဝါဃဲၤကျိဃီနီၤ ဒီပုၢ်ဝဲၢ်. တၢ်လိၣ်ကစၢ်သူအီၤလီၤ မ့ၢ်ပှၤသူဝဲက့လီၤ. ဒဲးလၢဝါဃဲၤကျိနီၤ. ထံဆါဝံၣ်မး ဒီပုၢ်ဝဲၢ်. အိၣ်ခိးကၠိဖိနီၤ အီၣ်ဘၣ်တကိး. ကဲ ဒီပုၢ်ဝဲၢ်နီၤ တၢ်ခါနီၣ်တၢၢ်ဒီးဘဲလံနီၤ. နီၣ်တၢၢ်ဒီးခီၣ်သုးဘဲလံ ဒီပုၢ်ဝဲၢ်. အီၣ်ဘၣ်တကိးနီၤ ဝံၣ်ဝံၣ်လီၤ တဒ်ညါ ဝံၣ်ဒီးလံနီၤ. ဘဲဖဲဘၣ်ကဲလီၤသၣ်နီၤ. ဘၣ် မၤလဲၣ်နီၤ ဒီပုၢ်ဝဲၢ်. တၢ်ဒိးဒုးနၢနၢ ဒီပုၢ်ဝဲၢ်. နၢလီၤ ဒီပုၢ်ဝဲၢ်နီၤ. မ့ၢ်အီၣ်ဘၣ်တကိးနီၤ. ယအီၣ်ဝံၣ်လံ ယဲဒၣ်ဒုးဃုဘၣ်. ဝံၣ်နီၤ. လိၣ်အံၤမူသၣ်တတိလီၤနီၤ ဃုဘၣ်နီၤ. မူသၣ်ဒုးလီၤတံၢ် တအီၣ်မ့ၢ်ဝံၣ်နီၤ. လိၣ်ကိၢ်ဘၣ်. မၤန့ၢ်နၤလၢဝံၣ်ကတၢၢ်လၢဟီၣ်ခိၣ်ချၢန့ၣ်. ဒီပုၢ်ဝဲၢ်နီၤ ကမၤမူသၣ်နီၤ. ကဘိးထီၣ်တထံစဲးဖိနီၤ. ချီထီၣ်ထံ sorry sorry ထံစဲးဖိဘၣ်ပၢ်တသီခါသၣ်အါဒံးဧါ. လံ ဒီပုၢ်ဝဲၢ် မိၢ်ဂ့ၤသၣ်ဒုးနကွၢ်ကွၢ်. မ့ၢ်ဘၣ်နီၤ ဒီပုၢ်ဝဲၢ်. သီခါသၣ်ကြီကမိၢ်. ကြီဘၣ်ပမၤအီၣ်ဖဲကြီလီၤနီၤ. မ့ၢ်ဘၣ်ဒီးသီခါသၣ် မ့ၢ်ဘၣ်ဒီး တဖျၢၣ်ဖျၢၣ်ဒုးကွၢ်ဂ့ၤ ဒီပုၢ်ဝဲၢ်. မိၢ်ဂ့ၤဘၣ်ဒုးနီၤဘၣ်လၢမုၢ်ဂၤနီၤ. မ့ၢ် အီၣ်သီခါသၣ်ဒုးမ့ၢ်အီၣ်ဒီးမုၢ်ဂၤဒုးကဝံၤ လီၤတံၢ်ကျး. မုၢ်အီၣ်ဝံၣ်မး မုၢ်ဘၣ် အဟဲတဒိၣ်ဘၣ်နီၤ. ဖဲဘၣ်ဖဲကြၢး လၢကျဲနီၤ တၢ်ဖျၢၣ်ပာ်ထီၣ်က့ၤနီၤ. မ့ၢ် ကွၢ်လၢမိၢ်ဂ့ၤသၣ်ဒီး မိၢ်ဂ့ၤသၣ်ဒီး ကွၢ်ဂ့ၤဧါဝဲ မိၢ်ဂ့ၤဘၣ်လီၤတနံၤညါ မိၢ်ဂ့ၤယုၢ်အံၣ်အိၣ်နီၤ ပမၤအါလၢမိၢ်ဂ့ၤဘၣ်နီၤ ဒီပုၢ်ဝဲၢ်နီၤ. မိၢ်ဂ့ၤယုၢ်အံၣ်အိၣ်ဒီဒူၣ် ဖီၣ်ကၠိဖိနီၤ ဒီပုၢ်ဝဲၢ်နီၤ. ပသီခါသၣ်မ့ၢ်ဘဲမးလီၤ ပကကၠီလီၤတိၢ်လီၤနီၤ မၤလီၤဃုလဲနီၤ ဃုမိၢ်နီၤ. မ့ၢ်နီၤ ဖီၣ်နီတစဲးဖိနီၤ ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ်နီၤ ပသီခါသၣ် ပမိၢ်ဂ့ၤသၣ်ဘဲန့ၣ် ဖဲညါနီၤ. မ့ၢ်သီခါသၣ်ဒီးမိၢ်ဂ့ၤသၣ်ချီနီၤ. မ့ၢ် ပကကၠီလီၤ ပကတိၢ်လီၤ ပကကၠီထီၣ်ဝံၤမး ပကချီထီၣ်က့ၤပဘီၣ်ထံယၤ ဃုမိၢ်. မ့ၢ် ကိၢ်ဒီး ကၠီဝံၤမးချီဘီၣ်ထံ မိၢ်ဂ့ၤသၣ်ဒီးဒူၣ်နီၤ ဒီပုၢ်ဝဲၢ်. မ့ၢ် ဝဲဝံၤဝံၤ နဝံၤဝံၤလီၤ ဒီပုၢ်ဝဲၢ်. ဘၣ်ဆူလီၤ မိၢ်ဂ့ၤသၣ်မ့ၢ်ဘျဲးမး ဘၣ်ဆူလီၤသီခါသၣ်ဝဲ. မ့ၢ် နနလီၤ ဒီပုၢ်ဝဲၢ်နီၤ. သီခါသၣ်ဒီးမိၢ်ဂ့ၤသၣ်နီၤ မိၢ်ဖးဒိၣ်သၣ် မိၢ်ဘၣ် မိၢ်ဂ့ၤဘၣ်. မ့ၢ် ယကိးမးဘၣ်ဘၣ်ယဲ ဆိကမိၣ်သးလၢမိၢ်ဂ့ၤမတၤဒ်န့ၣ် ကိးမးဘၣ်ဘၣ်ယဲ ကိးဘၣ်မိၢ်ဂ့ၤယုၢ်အံၤ ဒီဒိၣ်ယၤ ဘျၢၣ်ဆိမိၢ်ဂ့ၤသၣ်ဒ်နီၤ. မ့ၢ် မိၢ်ဂ့ၤသၣ်အါကလၢ ဘျၢၣ်ဆိမိၢ်ဂ့ၤသၣ်ဒ်နီၤ ဒီပုၢ်ဝဲၢ်. ကဲ ဒီပုၢ်ဝဲၢ်နီၤ မိၢ်ဂ့ၤသၣ်ဒ်မၤလီၤဝံၤလံနီၤ ကွၢ်လၢမိၢ်ဂ့ၤသၣ်ဒ်တသးဘၣ်တနံၤညါဒ်နီၤ. နနဝံၤဝံၤနီၤ. မ့ၢ်ဝံၤဝံၤလီၤ. ဝဲဒ် စမဲကဒီး ဒီပုၢ်ဝဲၢ် chili ဒ် spicy လီၤယၤဝဲ. မ့ၢ် ကဲ မိၢ်ဂ့ၤဘၣ်နာ်က့သ့ၣ်တဖၣ်ဒီး အပှဲၤပှဲၤဒ်ဆိကမိၣ်ဒီး ကဝံၤတိၢ်ထီၣ်ဃးဃဲနီၤ. မ့ၢ် သီခါသၣ်လိၣ်ခါဖံ မ့ၢ်အဃိဘၣ် ခါန့ၣ်ဒီးဝံၤဒီးဟီ ဒီး ဒ်သိးသီခါသၣ်လၢဖဲပကညီ ဟးဘ့အီၣ်ဒၣ်ပှၢ်ပူၤလၢ်ဘၣ်. မ့ၢ် အီၤ ပှၢ်ပူၤလၢ်ခါဆံးအီၤ. မ့ၢ်အီၤ ပှၢ်ပူၤလၢ်ခါဖးန့ၣ် နီၢ်ကီၢ်စၢ်လၢ် ညၣ်ကီၢ်ပယီၤဘၣ်ခဲကီး. နီၢ်ကီၢ်ကၢ် နီၢ်ကီၢ်ကၢ် ပကအီၣ်ပၠးနၤဒဲး န့ၣ်နီၤ. ဒိးသးမူဟံၣ်ခီၣ်ထံးဒုး တၢ်သီၣ်သဲးဒိၣ်စဲးဒီပုၢ်ဝဲၢ်, ဝံသးစူၤလီၤနီၤ, ဝံသးစူၤလီၤဒီပုၢ်ဝဲၢ်, မူသးဘျဲးလံဒီပုၢ်ဝဲၢ်, မ့ၢ်, မၤသီခါသၣ်လီၤနီၤ, မ့ၢ်, ပှၤသီခါသၣ်ဒီး ဟါဖးန့ၣ်မး ဒုးဝံဃာ်ဃ့ၢ်, ဝံၤ ခါဝံၤဝံၤလဲၣ်ဒီပုၢ်ဝဲၢ်, မ့ၢ်, ခါနီၤဂ့ၤသံမး, ခါသ့ခါလၢဝံၤကၢ်လီၤ, ကဲ ယဖံသူဝဲဒၣ်လီၤဒီးကဲ ကသံၣ်ကပၤဒံးပၢ်နီၤ, ထီၣ် အံၤ, ထီၣ်အံၤလီၤဝဲန့ၣ်, ထီၣ်အံၤယီၤယီၤလီၤ, သီခါသၣ်ထီၣ်အံၤလီၤ. တိၢ်လီၤဆိဒံးနီၤ ဒီပုၢ်ဝဲၢ်, တိၢ်လီၤဆိဒံးနီၤ ဒီပုၢ်ဝဲၢ် တိၢ်ဘျဲးဆိဒံးနီၤ, မ့ၢ်, ပှၤဒီပုၢ်ဝဲၢ် ဘၣ်ဒီးကဲသီခါသၣ်လီၤ အဘျ့တဂ့ၤဘၣ်နီၤ ဃုမနီၤ, မ့ၢ်, အိၣ်ဒီးတက့ၢ်တခီကယၤလီၤ ဒီပုၢ်ဝဲၢ်, ကဲ ပကဒိးထီၣ် ပသဲသူပသဲသၣ်လီၤ ဃုမနီၤ, မ့ၢ်, မၤထီၣ်ဒီးပသဲသၣ်စဲးနီၤ, မ့ၢ်, ဝံစဲးနီၤ, မ့ၢ်, လၢဆီဘျဲၣ်ဘၣ်တီ, ကၠီဘၣ်တကိး သီခါသၣ်နီၤ, ကၠီဘၣ်တကိးလၢသီခါသၣ်ကဒီး, ပကမၤဒီးသၢဂီၤသၢဝါနီၤ, နီၢ်ခုမိၢ်သွဲၣ်နီၤ ညါကနၤ, သၢဂီၤသၢဝါ, နီၢ်ခုမိၢ်နီၤ, ဝံၤဝံၤလီၤယၤခုမိၢ်, ဝံၤဝံၤ, သီခါသၣ်ဒီး ဘၣ်ယၤ ယမုၢ်ဂၤမုၢ်တဲဝဲဒၣ် သီခါသၣ်န့ၣ် တပီၢ်လီၤခံတဘီၣ်ဒိၣ်ဒိၣ်မး, မ့ၢ်မ့ၢ်လီၤအီၣ်ပၠးဝါဒံးနီၤ, ဆိကမိၣ်ဒီး ဝံၤလဲၣ်နီၤ, ဝံၤလဲၣ်, ဝံၤတ့ၢ်ကျးလီၤ, ပကအီၣ်ပၠးဝါဟဲကီးမးနီၤ ခုမိၢ်နီၤ, အမ့ၢ်တပီၢ်ဘၣ်ဒီး ပကတဲဒီးဝဲလၢတပီၢ်ဘၣ်လီၤဝဲဒၣ်န့ၣ်, အမ့ၢ်ပီၢ်ဒီးပကတဲလၢပီၢ်လီၤနီၤ, မ့ၢ်, ညါဘၣ်ပီၢ်တခါဝံၤကဒီး ဘၣ်ဃးအပီၢ်နီၤ, မ့ၢ်, နမူလံဒီပုၢ်ဝဲၢ် ဘၣ်ခွဲးနၢမူမ့ၢ်ဒိၣ်စဲးနီၤ ခုမိၢ်နီၤ, မ့ၢ်, ခီတကၠိဖိနီၤ ဒီပုၢ်ဝဲၢ်နီၤ မၤနၢမူဒိၣ်ဒိၣ်ထံနီၤ, မ့ၢ်, ကဲ ပကဖၢလီၤသီခါသၣ်အီၤနီၤ ဒီပုၢ်ဝဲၢ်နီၤ, တခါဒီးပသၢသၣ်ဒီးနၢမူလံနီၤ, ခုမိၢ်နီၤ, သၢသၣ် နၢမူနၢဆၢဒီပုၢ်ဝဲၢ်, ဝံၤဧါ ခုမိၢ်, ဝံၤဝံၤလီၤ, ကွၢ်လၢပသီခါသၣ်ဒီပုၢ်ဝဲၢ်, တစးဘၣ်နီၤ, ပှၤဘၣ်လၢမ့ၣ်အူကဲၤလၢယိၤပာ်လီၤ လူလီၤလီၤနီၤ ခုမိၢ်နီၤ, လူလီၤကဘၣ်, လူလီၤဖဲလီၤ, ကျၢကျၢဒီး ဝံၤဒီးဘီလၢဘီ, တဲတဂၤဃီဒီး, သီခါသၣ်တိၢ်ကၠီဒီးဝဲ, ခီဘၣ်တကိးနီၤ, ဝံၤဝံၤလီၤဝဲ, အတဘျဲး, ဝံၤလီၤယၤ, လၢဝံၤန့ၣ်နီၤ, အံသၣ်တၢ်ဖီၣ်ဆၢမ့ၢ်ကျဲကျီဘျီကၠီလီၤဒိဟီၣ်ဘီၣ်ဘီၣ်, လီၤဘဲယၤ, ဝဲကိးလံ, OK, မၤလီၤအံသၣ်တၢ်ဖီၣ်ဆၢလီၤနီၤ. ဘၣ်ယၤ, ဘၣ်, အဖီၣ်ဆၢဒီးနီၤ, မၤတၢ်ဖီၣ်ဆၢအါကဲနီၤ, သီခါသၣ်ယၤဒံး, မၤမ့ၢ်အါဟီဘၣ်, ဒ့အါအီၣ်ဒ့ဝံၤလီၤယဲ, သီခါသၣ်တိၢ်ကၠီဒီပုၢ်ဝဲၢ် အီၣ်ဘၣ်တကိးနီၤ, ပကၠိဖိနီၤတဝဲနီၤ, လီၤပကၠီလီၤလီၤနီၤ ပကဒိးဟီၣ်လၢက့ၤလၢပဘီၣ်နီၤ ခုမိၢ်နီၤ, မ့ၢ်, ကဲဒီပုၢ်ဝဲၢ်နီၤ ဝဲဒၣ်သီခါသၣ်ဘဲလံနီၤ, ဒီပုၢ်ဝဲၢ်, သီခါသၣ်တိၢ်နီၤ, အတဘျဲးဘၣ် သီခါသၣ်နီၤ ခုမိၢ်နီၤ, ဃ့တၢ်တက့ၤဘၣ်ဘၣ်ဒီးနီၤ, သီခါသၣ်တိၢ်ကၠီဒီပုၢ်ဝဲၢ် ဘၣ်တကိးနီၤ, ဘၣ်တဘီထံလီၤ, ဘၣ်တကိးဒီပုၢ်ဝဲၢ် ပကဆီထီၣ်ဒီးလၢဆီပျဲနီၤ, မၤထံၣ် အကမံချ့ဝဲတက့ၢ်နီၤ ဘီၣ်နီၤတဝဲ ဘီၣ်ခီလီၤလီၤလီၤနီၤဝဲ, ဝံၤနီၤ ခုမိၢ်နီၤ, ခီတကၠိဖိနီၤတဝဲနီၤ, မံလီၤဒီးပကၠီလီၤလီၤပအီၣ်လီၤဖဲနီၤ, မ့ၢ်, ထံဒုးအါတက့ၢ်နီၤ, အဝဲတကိးဘီၣ်ထံဒီပုၢ်ဝဲၢ်, ဘီၣ်ထံ, အမံလၢအကဘၣ်, ညၣ်အုၣ်ထံတက့ၢ်နီၤ ခုမိၢ်, မ့ၢ်, အမံလၢ, ညၣ်အုၣ်စိတၢ်နီၤဒီပုၢ်ဝဲၢ်, ဘၣ်ယၤ, မ့ၢ်, မၤနၢမူကဲနီၤ, မ့ၢ်, ဖီလၢအံသၣ်ကဲးဒီးဖီဆၢကဲးနီၤ, မ့ၢ်, အိၣ်တၢ်ဖိကါဒိၣ်, ဟီဒုးပမုၢ်ဂၤတဲဝဲဒၣ် ဒီပုၢ်ဒီဝဲၢ်ဘၣ်သးထံၣ်ပတဲအီၣ်စိတၢ်, အီၣ်စိတၢ်တခီယဲနီၤ, မ့ၢ်, ဒီးနိဒီး, မ့ၢ်, လၢပမ့ၢ်လဲၤထီၣ်ဘၣ်လၢဝါခဲကျိနီၤ, မ့ၢ်, ပကလဲၤထီၣ်, မၤအီၣ်စိတၢ်လၢန့ၣ်မ့ၢ်ကိးကံသၣ်သ့ၣ်အိၣ်လီၤမးဒီပုၢ်ဝဲၢ်, လၢပဒဲးဒုး ကိးကံသၣ်ဒီးပထံၣ်အထူၣ်ဘၣ်နီၤဒီပုၢ်ဝဲၢ်, ထံၣ်အသးလီၤ ဘၣ်ကဘၣ်, ဘၣ်နီၤ, တၢ်မ့ၢ်ဒ်အထူၣ်ဒုးဘၣ်လၢဟ့ၣ်ဒုးန့ၢ်ကွၢ်ဒီးပုၢ်ဝဲၢ်ဒံး, ဘီၣ်ထံအီၣ်ဘၣ်တကိးဘီၣ်ထံနီၤ, ဝံၤဝံၤလီၤတနံၤညါဒုးနီၤ, ဝဲနီၤ, လီၤတံၢ်ကျးဒီပုၢ်ဝဲၢ်, ကဲ ယကဃ့တတးဖိဒီးဘျီ ကကၠီလီၤဘျီ အီၣ်ဘၣ်တကိးဟီဒီပုၢ်ဝဲၢ်နီၤ. မ့ၢ် ဃ့ဒီးပျၢ်ဖိနီၤ ဘျီဒီးအီၣ်ဘၣ်တကိးလီၤနီၤ. မ့ၢ် ကဲ ဒီပုၢ်ဝဲၢ် ခဲခါဒီးဘီထံမံၤလံနီၤ. ဝံတပှၢ်ဆၢ ဘီအဃိးထံနီၤ ဒီပုၢ်ဝဲၢ်, ကကၠီလီၤနီၤ. မ့ၢ် အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ. မ့ၢ် မံလၢာ်လံနီၤ ဒီပုၢ်ဝဲၢ်. ကျးမံလၢာ်လံ ဒီပုၢ်ဝဲၢ်. မ့ၢ် ဘျီလီၤဘျီအီၣ်ဘၣ်တကိးဟီနီၤ. မ့ၢ် ကဲ ဒီပုၢ်ဝဲၢ်နီၤ ခဲခါဒီး တဲအီၣ်တဲအီၣ်ဝံၤလံနီၤ. မ့ၢ် တၢ်အီၣ်တၢ်အီဒုး နံၤညါဃုအီၣ်ယုၢ်ဒုးန့ၢ်ခံဒုဖိလီၤ ဒီပုၢ်ဝဲၢ်နီၤ. ဃုအီၣ်တဘၣ်ဒီးဃုမးနီၤ. ဘၣ်တီၢ်ဘၣ်. ကဲ ဒီပုၢ်ဝဲၢ်နီၤ ဒီးခးသၣ်တီၢ်နီၤ. ဒီးခးသၣ်တီၢ်တကျိးဒီး ဖးန့ၣ်လီၤ ဒီပုၢ်ဝဲၢ်နီၤ. အီၣ်ဘၣ်တကိးနီၤ. ဘီဖျီထံလီၤ ဒီပုၢ်ဝဲၢ်နီၤ. ဘီဝါဒ့ထံနီၤ. ဘျီဒီးကဲယုၢ်ဒီးဒ့တၢ်နီၤ ဒီပုၢ်ဝဲၢ်. ယုၢ်ဒီးခံဒုလီၤ တနံၤညါနီၤ ဃုမးနီၤ. ဝံၤလီၤယၤ. မ့ၢ် ဝံၤဝံၤ ဝံၤလီၤတ့ကျးနီၤ. ကဲ နီၣ်တၢၢ်ဒီးခၢၣ်သွံ နီၣ်တၢၢ်ဒီးခၢၣ်သွံနီၤ ဒီပုၢ်ဝဲၢ်. အီၣ်ဘၣ်တကိးနီၤ. မ့ၢ်ဒီးကဲ ဘီဘၣ်သး ဘီဘၣ်သးနီၤ ဒီပုၢ်ဝဲၢ် ကဲပယါဘၣ်တကိးပတတဲအါလၢၤဘၣ်နီၤ. တခါဒီး ယူဟၣ်ကရ့ၣ်လံနီၤ. ယူဟၣ်ကရ့ၣ်ယါဒီး ဆိကမိၣ်ဒီး ယါမံလီၤယၤဃုမး. ယါမံလီၤ ဒီပုၢ်ဝဲၢ်. အိၣ်ယံၤအိၣ်ဘူးအီၣ်ဘၣ်တကိးနီၤ. ယုၢ်ညၣ်နီၤ ဒီပုၢ်ဝဲၢ်. ယုၢ်ညၣ်ဒီး ဝ့ၢ်ဝ့ၤလီၤနီၤ. Red Mountain နီၤ Red Mountain ယါဝံၤကဲနီၤ. ဝံၤဖးဒိၣ် ဒီးခးသၣ်တိကၠီ ဘၣ်တကိး. ဝံၤမး ဝံၤတ့ၢ် ကဘၣ်ဝံၤ ကဘၣ်ဝံၤ. ဝါ ဘီဘၣ်ဒ့ထံဒ့ဆၢမး ဒီပုၢ်ဝဲၢ်. ဘၣ်ဒီးဒ်သိးပှၤသးပှၢ်တဲလီၤနီၤ. တၢ်ဟိဝါလီၤဝဲလံ ဒီပုၢ်ဝဲၢ်. ဒီးခးသၣ်နီၤ အီၣ်ဘၣ်တကိးနီၤ. ကမ့ၢ်ဝံၤဝံၤလီၤတနံၤညါ ဒီပုၢ်ဝဲၢ်နီၤ. အီၣ်ဘၣ်တကိး ဒီပုၢ်ဝဲၢ်. ဟီတပၢတဝဲအဂၤဒီးဝံၤဒိၣ်မးနီၤ. ဝံၤညၣ်နၢမူမး ဝံၤတပှၢ်. ဝါ ဝံၤမး ဒီးခးသၣ်တိတိလံ မ့ၢ်စပ့ၣ်စံးဒ်လီၤတ့ကျးလီၤ ဒီပုၢ်ဝဲၢ်. ဝံၤမး ဘၣ်တကိးနီၤ ဒီပုၢ်ဝဲၢ်. ဝံၤမး ဘၣ်တကိး ဒီပုၢ်ဝဲၢ် ဝံၤမး ဝံၤကိးမး. နီၣ်တၢၢ်ဒီးခၢၣ်သွံ အဘိစိၣ်ဒိၣ်မးနီၤ. အဘိပှၢ်လံဘၣ်. ဝံၤမး ဒီပုၢ်ဝဲၢ်. ဆၢဆၢပှၢ်ဘီ ဟးအီၣ်လၢအလီၤကဘျဲးကဲနီၤ. ဖျီခါသၣ်လၢတၢ်တဘျဲး ယဖျီတၢ်တယံာ်ဘၣ်မး. ယဖျီမ့ၢ်ယံာ်ဒီးအဝဲဘျဲးမးနီၤ. အီၣ်ဘၣ်တကိး ဒီပုၢ်ဝဲၢ် ဝံၤမး ဝံၤကိးမး မၤလၢတၢ်ဒိးလံနီၤ. ဝံၤ ဝံၤမး အမ့ၢ်လၢဟံးကတၢ်သီၣ်တဲဒိၣ်ကဲ ဒီပုၢ်ဝဲၢ်နီၤ. Sorry နီၤ. တၢ်သီၣ်အါမး မ့ၢ်ဘၣ်ယၤ. တနံၤညါတဖးဃီယုၢ်ယံၤမး ဒီပုၢ်ဝဲၢ်. ဘၣ်တီၢ်ဘၣ်နီၤ ဃုမးနီၤ. တနံၤညါပှၤဘျုးဒုးယဲ ဒီပုၢ်ဝဲၢ်. လၢတၢ်ခိၣ်စၢ် လၢတၢ်ခိၣ်စၢ် ပၢတစံၣ်ဟီဘၣ်နီၤ. ထံၣ်ဘၣ်ယုၢ်မဲာ်ခံဒုနီၤ, န့ၢ်အီၣ်ညါယဲနီၤ. ခံဒုန့ၢ်ခံဒု, လၢကျါန့ၣ် ပထွံၣ်ဖိမီန့ၢ်ပှၤ, တထံၣ်ဘၣ်မ့ၢ်, ဒိတနီၤဒိဘၣ်တနီၤ, အီၣ်ဘၣ်တကိးဒီပုၢ်ဝဲၢ်, တမ့ၢ်တၢ်တၢ်အီၣ်ဒုးဝံၤလီၤတံၢ်ကျါ, ဒီပုၢ်ဝဲၢ်, ခံဒုန့ၣ်သ့ၣ်နဖီဒီးဒ်တၢ်ဝံၤမး, တၢ်မဲာ်ဒုး တၢ်သူထံပၢဒီးအဖျါဒုး, ဆိကမိၣ်ဒီပုၢ်ဝဲၢ်ကယၤဘၣ်တကဲးနီၤ, အဖျါဒုးဘူးကဘီဘူးကဂီၤ, အကဲဝဲယုၢ်ညၣ်အူတကဲးနီၤ, နကဲဝံၤလီၤ. အထံဒုးဆၢဒံးဒီပုၢ်ဝဲၢ်, တၢ်မ့ၢ်ဒၣ်နအူတကဲး, မ့ၢ်နီၢ်ခုမးနီၤ. ယဟးဘျၢဝဲမုၢ်သၣ်ဘ့ၣ်အူဒီဒူၣ်န့ၣ်, ဘျၢလီၤခါ, မုၢ်သၣ်ဘ့ၣ်အူဝဲ, အူလီၤဂာ်အူပျံၤန့ၣ်, အူဝဲ အဘၣ်တကိးဒီပုၢ်ဝဲၢ်ဝံၤမး. ဝံၤမးဆၢမး ဒီပုၢ်ဝဲၢ်, မ့ၢ်, အဘၣ်တကိး, ဝံၤမး, သီခါသၣ်လိၣ်ဒီးအခါဒိၣ်မးန့ၣ်ဒီး, သီခါဘၣ်ကဲပှၢ်ပူၤဒံးနီၤ. မ့ၢ်ဒုးဝံၣ်လီၤတ့ကျါ ဒီပုၢ်ဝဲၢ်, ဝံၣ်လီၤတ့ကျါ ဒီပုၢ်ဝဲၢ်, ဝံၣ်မး, ဝံၣ်ပှၤ, ဝံၣ်ကိးမီ ဒီပုၢ်ဝဲၢ်, အီၣ်ဘၣ်တကိး, ဒီးတပ့ၤတဝဲအဂၤဒုးဝံၣ်မး ကမီၤနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်, အီၣ်ဘျီဃီဃီနီၤ ဒီပုၢ်ဝဲၢ် ဝံၣ်ဂ့ၤတဲာ်, နီၤကမီၤနီၤ, ပဝဲလၢသီခါသၣ်ကျါတဘျဲးဘၣ် ဒီပုၢ်ဝဲၢ် အဂၤတဘျဲးဘၣ်နီၤ, ဝံၣ်ဝံၣ်တ့လီၤ ဒီပုၢ်ဝဲၢ်, ဘ့ၣ်တီၢ်နီၤ ဘၣ်ဒီး, အဘ့ၣ်တီၢ်ကယဲၢ်, အမံၤတဂ့ၤဘၣ်, နကဝံၣ်မး, သီခါသၣ်ခါနီၤ ဒီပုၢ်ဝဲၢ်, ပကအီၣ်ပၠးခွါတဘီၣ်နီၤ, အမ့ၢ်ဝံၣ်ပတဲဝံၤလီၤ မ့ၢ်တဝံၣ်ပတဲတဝံၣ်ဘၣ်လီၤ ကူၣ်ကၠီလီၤ ဒီပုၢ်ဝဲၢ်, ဝံၣ်, ဝံၣ်နီၢ်ကီၢ်ကၠါလီၤ, မတဲလံဘၣ်, အီၣ်ဘီတခါမးနီၤ, ဘီထံဆၢကွ့ၢ် ဒီပုၢ်ဝဲၢ်, ဝံၣ်လီၤတ့ၢ်ယၤကမီၤ, ဝံၣ်မး, သုအူဖိတကဲလီၤ ခိၣ်သၣ်ဃံဖးဒိၣ်န့ၣ် နနီၤ, တၢ်ဘျုး ယုၢ်လၢလူၤအီၣ်န့ၢ်န့ၣ် ယအီၣ်ဝံၣ်ဒိၣ်မးန့ၣ် ယုၢ်ဒိးအီၣ်န့ၢ်မး, ဘၣ်လူၤမုာ်မး, လူၤလီၤဘှံးနၤဘၣ်ဒီး, မ့ၢ်တၢ်လူၤယုၢ်လီၤဘှံး တလီၤဘှံးဘၣ် ဒီပုၢ်ဝဲၢ် မုာ်မး, အလိၤယုၢ်မ့ၢ်တဲတဲတၢ်မုာ်မုာ်ဒ်သိး ဟးဃၢဃာ်ဒၣ်မုာ်ပှၤလၢပနီၢ်ဆံးခါန့ၣ်, ဘၣ်နီၢ်ဒိၣ်ဘၣ်မုာ်, ယခိၣ်သၣ်လီၤဝဲ ဝံၣ်သိမး, အဒီးယုၢ်ခိၣ်သၣ်လၢ နီၢ်ဘၣ်လၢကၠီ, ကၠီတဲဒၣ်မ့မ့ၢ်လံာ်ဘီခိၣ်သၣ်လၢနအီၣ်ဖျၢၣ်မီၤန့ၢ်ဘၣ် န့ၢ်ဘၣ်လံာ်ဘီ, ခိၣ်သၣ်ဖးဒိၣ်နီၤ, ဒုးဒုးတထံၣ်ဘၣ်, ဒုးဖးဒိၣ်ဝဲခုဘၣ်, လၢပအိၣ်ဒိၣ်နီၤ, အိၣ်ဘၣ် လံာ်ဂီၤသး, လၢကျါ, ထံၣ်ဘၣ်မးဘျီဘျီ, ထံၣ်ဘၣ်ဘျီဧါ, မ့မ့ၢ်လၢပှၤကညီတထံၣ်ဘၣ်မး, မ့မ့ၢ်လၢဟးထံၣ်လၢပှၤပူၤန့ၣ် ထံၣ်ဘၣ်ဘျီလီၤ လံာ်ဂီၤသးဖးဒိၣ်ဒီး, သီခါသၣ်တဘျဲးဘၣ်ဒိၣ် ယထံၣ်ဘၣ်နၤကသ့ၣ်ခးအီၤတန့ၢ်, အစံၣ်ချ့တံၢ်, အီၣ်ဘၣ်တကိးနီၤတဝဲဝံၣ်မး, ဝံၣ်လီၤတ့ၢ်ကျးလီၤတနံၤညါ, ဝံၣ်တပှၢ် ကိးကိးဝံၣ်ဝံၣ်လီၤ. ဝံၣ်မးတဝဲ, အီၣ်ဘၣ်တကိး. ဝံၣ်ကိးမး, မုၢ်ဒ့ဘၣ်တၢ်အီၣ်ဒ့ဝံၣ်ဒိၣ်လီၤ ဒီပုၢ်ဝဲၢ်. ကွၢ်, ဒီပုၢ်ဝဲၢ် ဝံၣ်ပှၢ်. သီခါသၣ်တဝံၣ်မုၢ်နီၤဒီပုၢ်ဝဲၢ်, ပဘၣ်တကိးနီၤဒီပုၢ်ဝဲၢ်. ဘိးဘၣ်သၣ်, ဘိးဘၣ်သၣ်လၢသူအီၣ်ဘၣ်ချ့နီၤ. အသၣ်ထီၣ်, နက့ၢ်အီၣ်ဒီးထီနီၤ, ထီၣ်သၣ်ခွ့ခွ့, အသၣ်ခွ့ခွ့ဒီး, အသၣ်ခွ့ခွ့ယမ့ၢ်ဝဲ, သူတနံၤနအီၣ်ဘၣ်ခံနံၣ်ဒီးဝဲ, အိၣ်တနံၤသူဖဲ, ဒဲးခီၣ်ထံး, ဒဲးလီၤလံဘျဲမး. လၢမဲာ်ညါနံၣ်အီၣ်ဘၣ်တအါ, ကျီဟဲအီၣ်ဖဲ လၢခံနံၣ်ဘျီသးဒီး, အမုၢ်တသံဘၣ်ယၤ, ကိးမီၢ်, ကိးမီၢ်ဒီးဝဲ, ယညါစါတကဲးနီၤ ကိးမီၢ်နီၤ, လၢခံလၢလါဒီး, ယကဒီးဝဲဒီး, မ့ၢ်အဒုးတမံၤဖီ, အီၣ်ဒီးသိဒီးချါဝံၤ, ဝံၤလီၤတ့ၢ် အီၣ်တ့ၢ်ဝံၤဒီးမတၤနီၤ အဘၣ်ယုၢ်ညါသ့စးမး, ပခးသးဝံၣ်တပှၢ်ဒီးဝဲ, ဖံးကၢ်တိၢ်ဝဲလီၤ, တိၢ်ဝဲဒၣ်ဒီးမၤ, ပှ့ၤမၤပှၤ, ဝဲန့ၣ်, တိၢ်လၢထီၣ်အံၣ်ကျါ, ထီၣ်အံၣ်ဒ်နနၢ, ဟဲထီၣ်ဂ့ၤမးနီၤ သုမနီၤ. အကၠီမးတဘိဘိပြဲကဘၣ်, န့ၣ်ဒီး, ထံလိာ်ကၠီလၢ, လူထံကၠီတၢ်ယီၤခါညါ, ထံလၢမူဧါ, ဆိကမိၣ်သးလၢ, မနုၤကၠီလၢကွၢ်ထံကွၢ်ထံအီၤ ဘၣ်လၢ, ထံလၢသီခါသး အဘီၣ်ဒိၣ်နီၤ. ဝံၤမး, ထံကီၢ်ကယဲဒုး, ဒီးဖိဒံဖိသၣ်ကယၢ်လီၤတဖဲ, လါပှဲၤလံတနံၤညါ လါပှဲၤလီၤတတီၤလံ, ကလဲၤလဲၤအီၣ်ဖျဲးထံဒီးဖဲ, ဆိကမိၣ်ကလဲၤလၢလါပှဲၤဒီး, ဖဲမုၢ်နၤ ဘၣ်ယၤယလဲၤတဘူၣ်, လံတဲပျဲဒီးက့ၤ, မ့ၢ်ဒီး, လါပှဲၤယၤန့ၣ်တဲပျဲအိၣ်ယၤဘၣ်, ပသးပှၢ်အကးကွၢ်န့ၢ်ဖိသၣ်သ့ၣ်ဂီၢ်လီၤ တဲပျဲအိၣ်ဘၣ်. နီၢ်ဆံးခါထံၣ်ဘၣ်ဘျီခံဘျီ, နီၢ်ကီၢ်ဒီး ဝံၤမးဒီးပှၤ, ဝံၤကိးမီၢ်နီၤ, ဝံၤသိးမး, ပှၤခးသး, ခးဝံၤသိးနီၤ, ခးဝံၤသိး, ဝံၤမး, ပှၤညါအီၣ်တၢ်ခးဒုးတခးလၢာ်လၢၤဘၣ်နီၤ. ဝံၤသိးမး, မ့ၢ်မ့ၢ်လိၣ်ဘၣ်, စးအီၣ်ဝံၤမး, ဝံၤလီၤတ့ၢ်လီၤ, တ့ၢ်လီၤ, ဒီပုၢ်ဝဲၢ်, အီၣ်ဘၣ်တကိး, အီၣ်တပုၢ်တဝဲၢ်အါဂၤဒုးဝံၤမးနီၤ ကမီၤနီၤ, မ့ၢ်, အီၣ်ဘၣ်တကိးဒီပုၢ်ဝဲၢ်နီၤ, ဝံၤမး. သုမ့ၢ်ကျိဒိၣ်က မ့ၢ်ချုးမ့ၢ်ဒၣ်လၢမုၢ်နၤဒီး ဟးဟုးအီၣ်ပှၤကဘၣ်ကီး, မုၢ်နၤနီၢ်ခုမိၢ်လဲၤဘူၣ်ဘၣ်, အပျံၤတဲပျဲ, ယပျံၤထံ, တဲပျဲဘၣ်, ယပျံၤထံ, ယပျံၤန့ၣ်တအိၣ်ဘၣ်တဲနၤ, ထံန့ၣ်, ထံန့ၣ် မုၢ်ဟါလီၤနၤ သီၣ်ဒိၣ်သံၣ်ကဘၣ်ဧၢ မၤတဂ့ၤ, လံနီၤ, အိၣ်န့ၣ်မးနီၤ, ယထံၣ်က့ၤပှၤန့ၣ်ဘၣ်န့ၣ်မးနီၤ ဘၣ်တဃဲးနီၤ. မုၢ်ဟါတၢ်ဘှ့ၣ်တၢ်ဘှီၣ်ဘျီအသီၣ်ဒိၣ်နီၤ, တလ့လၢာ်လၢအါဘၣ်နီၤ. ကိးမး ဝံၣ်ဘၣ်ဒီပုၢ်ဝဲၢ်. လၢညါခါဖဲပလဲၤဟ့ၣ်အီၣ်ပှၤဒီးနီၢ်ခုမိၢ်ဆူၣ်ဆူၣ်ပှၤဖိကျါကျါ လၢညါခါ ဖဲလၢကျါကျါန့ၣ် ကဲသ့ၣ်လဲၤလဲၤဒီပုၢ်ဝဲၢ်, ထံတအီၣ်ဒံးဘၣ်ခါ, သ့ၣ်ဖးဒိၣ် ကညဲတူဖးဒိၣ်လဲၤလဲၤ. ခါထံအီၣ်ဝဲလၢ ကဲထီၣ်က့ၤလၢကျါလၢ ယဖဲအါမးန့ၣ်ညါ, တန့ၢ် တန့ၢ်ဘၣ်, တၢ်ပၢ်လဲၤကိးအတၢ်တဂၤဘူၣ်ဘၣ်ကွဲးကၠီ, ကၠီနီၢ်ဆံးဒၣ်, အဝဲတုၤလီၤဘျီဝဲလဲၤလၢထံဘၣ်ကၠီ, ဘျီန့ၣ် ကၠီအိၣ်ခိးလၢထံန့ၣ်ညါ ကၠီတပျံၤတၢ်, ဘျီဝဲ တုၤလီၤဝဲဘျီဝဲဟဲက့ၤလီၤ ဖးဖီမုၢ်ယၤန့ၣ်နီၤ, တၢ်လီၢ်တၢ်န့ၣ်, အိၣ်ဝဲဒီးဖိပၢ်ခံဂၤလီၤ, ဘျီ တၢ်ဒဲထံသီၣ်ဖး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 , ဒ်သိးပညီဒဲလိာ်ကွဲးတၢ်န့ၣ်, ဘျီယကၠီဟီဒီး ဒဲထံဖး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 , ယပၢ်နၢ်ဟူဝဲလၢဝဲဂၤဒဲအသီၣ်ဖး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 , ဘျီ တဲ ကၠီဖိခွါ, က့ၤထီၣ်တဲဝဲဒၣ်, မုၢ်ဟါလီၤယံာ်လံတၢ်ချံလံ, ဘျီ ကၠီတဲ က့ၤဒံးဘၣ်ပၢ်, လိာ်ကွဲးဒီးကပီၤတၢ်သူ, ဘျီပၢ်ပျံၤတၢ်ဒိၣ်ဟီရၢရၢဒီး, က့ၤပၢ်န့ၣ်ကဲဝဲညီပျံၤတၢ်ဘၣ်တဂၤလံမး, တၢ်မ့ၢ်တၢ်သီၣ်ရၣ်ကလဲၤယၤန့ၣ်ပျံၤဝဲက့ၤ, မ့ၢ်လၢကၠီဒီးနီၢ်ဆံးတကျၢၤဘၣ်ယၤ, ဖဲန့ၣ်ပတအိၣ်ဒံးဘၣ်မး, တအိၣ်ဖျဲၣ်ဒံးဘၣ်, ကၠီဝဲကိးန့ၣ်, ကၠီဝဲကိးတပျံၤတၢ်ဒီး လၢမၤနကဲ နီၢ်ပၢ်ပျံၤဝဲဒၣ်န့ၣ်, တုၤလၢတၢ်ဒဲကတၢ်ထံအန့ၣ်ဘျီ, မ့ၢ်နၤပျံၤဘၣ်နီၤ, တပျံၤဘၣ်, တခါအိၣ်လၢအါဘၣ်, တၢ်ထံအီၣ်ကွံာ်လဲၣ်ဒ်ညါ တၢ်ဖိကျါကျါထံအီၣ်ကွံာ်ဖးလဲၢ်ဒ်ကမး, ထံၣ်ဘၣ်နဘျီဘၣ်, ဆိကမိၣ်တအိၣ်ဘၣ်မး တၢ်မ့ၢ်တၢ်အံၤပျံၤ, မ့ၢ်လၢ ပျံၤမး, ယထံၣ်ဘၣ်, ယထံၣ်ခါ, ယထံၣ်နၤသ့ဘၣ်ထံၣ်ဒၣ်ဘၣ်, မ့ၢ်ထံၣ်နပျံၤဝဲယၤမၤတဂ့ၤ, ပျံၤ တၢ်လၢညါခါ, ညီမ့ၢ်ပျးတၢ်မူခီလီၤဘျီဘျီသးခုဒၣ်, ပလဲၤမံအိၣ်ခိးဒီးနၤဟဲ, မ့ၢ်ထံဆၢယၤ, ယမ့ၢ်တဲယၤလၢအီၣ်ဒီး သီခါသၣ်တလဲၤဘျီ ယတအီၣ်ဒီး, အဲၣ်ထဲသီခါသၣ်, လဲၤဘၣ်, လံနၤဘၣ်, တနါဘၣ်န့ၣ် တလံဘၣ်နီၤ နီၢ်ကီၢ်လီၤတဝဲနီၤ ခါတၢ်ဒီးခါမး, မ့ၢ်ခါပတဲခါလီၤနီၤတဝဲနီၤ, ဘီၣ်ဆၢ, နီၣ်ဘၣ်ဘၣ်, မ့ၢ်တနါဘၣ်, နပှၤက့ၤန့ၣ်နံၣ်ဆံဘျဲၣ်လံ တနါယၤန့ၣ် အဆၢဒီးကဘၣ်, အလိၣ်လၢဘီၣ်ဘၣ်ဒံးဘၣ်လီၤ, ဝံတနါဒီးဝဲ, တၢ်ခါ, နအီၣ်ဝံသိဝံသိ, နအီၣ်ဘီၣ်ဆၢဒၣ်တၢ်လၢကစၢ်ကျိာ်, ပသးပှၢ်ဆိကမိၣ်န့ၢ်ဝဲသးလီၤဒီးဝဲ ဝံမး ဒီပုၢ်ဝဲၢ် ဝံကီးမး, အဘၣ်ယက့ဒ့ၣ် ယက့ဒ့ၣ်, တၢ်ဘျုး, အလၢယခိၣ်သး, ယခိၣ်သးလီၤဝဲ, ယခိၣ်သးနီၤ အဝံၤဝံၤလီၤဝဲ, အိၣ်ဒၣ်မဲာ် က့ဒ့ၣ်လီၤဝဲ, ဝံမး ဝံလီၤတ့ၢ်ကျး ညါဒုးအီၣ်မ့ၢ်မုၢ်ဘၣ်, ဘၣ်မုၢ်ဘၣ်နီၤ, လၢကယုၢ်ယုၢ်ယဲနီၤ, ကယုၢ်မီၢ်ဘၣ်လၢဝဲန့ၣ်, ဘၣ်တီၢ် ဘၣ်လၢပကၢဒီးနီၢ်ကမူ ဟဲက့ၤဆိ, ဟဲက့ၤဆိန့ၣ် အဝဲညီအါနီၢ်ကမူနီၤ, ဃုအီၣ်ဃးအိၣ်ဒီး ဘၣ်တီၢ်ခီၣ်ခီၣ်ဃုာ်ဘၣ်, တၢ်န့ၣ်, တၢ်မ့ၢ်တၢ်ဃုအီၣ်မုာ်မး, မုာ်ကဲ, တၢ်မ့ၢ်တၢ်နမ့ၢ်တိၢ်မ့ၢ်အါဒုးအမုာ်ဒိၣ်ကဲ, သးခွံမး, သးခွံ. တၢ်မဲာ်ညါဒုးဒီးတၢ်စံၣ်ထီၣ်ဘျီ, ဝဲလၢ စ့ကိးဖုဖုတကိးဘျီ, ဟၢသံခိၣ်ခံဘျီ, န့ၣ်လီၤ. ဒုးဆဲးဂီၤကဒံ ဆဲးဂီၤကဒါတမီၢ်ကီၢ်, ဆဲးဂီၤဘၣ်, သ့ၣ်ကိး, သ့ၣ်ကဘျံးထီၣ်ခါဒီး လဲၤဘၣ်အတီၤထံၣ်ဒီးစံၣ်ထီၣ်ကဲလီၤ. န့ၣ်ညီကကဲး, တၢ်မ့ၢ်တၢ်လၢခံဘျီပတတိၢ်လၢၤနီတဒုဘၣ်ဒီး, တိၢ်လၢၤဘၣ် ဆူမီၢ်န့ၣ်ပှၤပျၢ် ခံဘျီ, တၢ်လိၣ်ဘျၢလူကဲးနီၤခံဘၣ်နီၤ. တၢ်လိၣ်ဒုးအိၣ်လွံၢ်လိၣ်ယဲၢ်လိၣ်ယဲၢ်မးဒုးညါ, ယကဒုး, ပှၤယကဒုးလီၤ, ပှၤအီၣ်, မ့ၢ်မ့ၢ် ထီၣ်သးဘိအပှၢ်, ဝံၣ်မး, ဝံၣ်လီၤတံၢ်ကျါဒီပုၢ်ဝဲၢ်, တနံၤ, ဘၣ်သိးခါသးအီၣ်ဝံၣ်သိးမး, ဝံၣ်သိးဝဲ, ခါဆၢခါဆၢဝံၣ်သိးမး, ဒီးခါတၢ်တိၢ်ခါဒီး နမုၢ်သးဟဲဒိၣ်ကဲး, ကဲမိၢ်ဂ့ၤဘၢနၤ ကဲနမၤအါဘျီဟဲက့ၤလီၤဒီပုၢ်ဝဲၢ်, တၢ်မ့ၢ်ဒ်ဝံၣ်မးမး, ဝံၣ်သိးဂ့ၤမး. ဝံၣ်မးနီၤ, ဘီထံဆၢမး, ယညၣ်လီၤ, အထံတခါနီၤ, ထံခါဘၣ်, ဘီထံခါဘၣ်နီၤဝဲနီၤဘျီ, မ့ၢ်တၢ်လီၤဒီး သီခါသၣ်ယၤညၣ်ထံခါ, ခါဘၣ်, တခါယဲ နီၤ, သီခါသၣ်လဲၤကစၢ်ကျီၤ, ဘီလဲၤကစၢ်ကျီၤနီၤ, ငါတၢ်ခါသၣ်မၤသး, ခါဝံၣ်သိးဝံၣ်သိးလီၤဒီး, တၢ်ထံလီၤဆၢ, ကဲန့ၣ်မး. ယဖံးဘၣ်, ယဖံးဘၣ်ပၢ်, ဝံၣ်မး, တဘှဲ, ဝံၣ်တပှၢ်, ဝံၣ်ပှၢ်, ဝံၣ်သိးမး, ဝံၣ်နီၢ်ကီၢ်စၢ်လီၤဝဲ, တ့ကျး, လီၤတ့ကျးသီခါသၣ်တိၢ်ဒီးဝဲ. ဝံၣ်သိးဆၢဘဲနီၤ ကမနီၤ, ဝံၣ်မးလၢဖဲ အဘၣ်တကိး, ဝံၣ်ကိးမုၢ်နံၤလီၤနီၤ ကမနီၤ, ကီၢ်ကဲနၤကဘိးဘၣ်အီၣ်ဒီးလိၤလိၤနီၤ. ဝံၣ်မးဒီးဝဲ, ဝံၣ်ကိးမီၢ်, အတၢ်ဒီးဝံၣ်မး, ကၢ်သုအီၣ် သီခါသၣ်တိၢ်ကၠီၣ်ဝံၣ်မး ဒီပုၢ်ဝဲၢ်, ဝံၣ်လီၤတ့ၢ်, လီၤတိၢ်ကၠီၣ်ဘၣ်, ကတၢၢ်, တ့ကျး, ဝံၣ်မးဒီပုၢ်ဝဲၢ်, မ့ၢ်, ဝံၣ်တပှၢ်တၢၢ်. ဝံၣ်ဝံၣ်လီၤတဝဲတနံၤညါ, ဝံၣ်ဝံၣ်ကးကး, ဝံၣ်လီၤတ့ၢ်ကးလီၤတ့ၢ်ဝဲ. ဘၣ်ဂီၢ်ဖဲန့ၣ် ဝံၤဒီးကးဒိၣ်ဒိၣ်နီၤ ဃုမနီၤ, ညါဒီးလီၤတ့ၢ်ကျးလီၤယၤယုၢ်ခံဒုးနၤသ့ဒုး, တၢ်ဒိးတၢ်လၣ်န့ၣ်နီၤ. အထံအူဝဲ, နထံမ့ၢ်ဝဲနထံဘၣ်ဝဲ, ဆၢမုၢ်တၢ်နကစူၤကြီကြီအါဒီး, ခါတပ့ၢ်ဘၣ်သူဘၣ်, ခိးကွၢ်မၤဃဲးဃဲးဒီး ဝံၤမးဒီးဝဲ, ပှၤဘီဝါဒ့ခါခါထံဆၢတဖၣ်, မ့မ့ၢ်ထံမုၢ်မုၢ်လၢလၢအိၣ်အါလဲၣ်ကဲဘၣ်ကွၢ်, ဝံၤမးနီၤ. တဲဒုးထံခါနခါတၢ်တယံာ်ဘၣ်နီၤ, အူလၢ ခါဒီး, တဲမးတဘူၣ်, နတဲတၢ်လီၤမဲာ်သးလၢ ယဆိကမိၣ် အခါန့ၣ်ကဲလဲၣ်, တၢ်န့ၢ်အီၣ်စၢ်နဘၣ်တဲအီၣ်ကဲလီၤ ခုပၢ်, ယဲဘၣ်အီၣ်ယအီၣ်ဘၣ်, အမ့ၢ်ယဲနီၤ, နတဲယဲန့ၢ်အီၣ်ဘၣ် ဘၣ်ဒီးအကဲယခွဲးထီၣ်ဒီးထံဘၣ်လီၤဒီး, အခံအူန့ၣ်ကဘၣ်အိၣ်ဖဲ ယခွဲးလီၤဒံးသၣ်ဖဲန့ၣ်လီၤ, ခွဲးလီၤဒံးသၣ်ယံၤ, မၤမ့ၣ်အူကဲဒိၣ်, ဝံၤကိးမီၢ်, ဝံၤကိးမီၢ်ဒီး ဝံၤလီၤတ့ကျးလၢန့ၣ်ညါ, ဝံၤမး, ကးနီၤ, ဝံၤဝ့ကးကး, တ့ကျးနီၤ, မ့ၢ်ဒီးတၢ်ဒီးတၢ်လၣ်ယဲ, န့ၢ်ဂံၢ်န့ၢ်ဘါဂ့ၤမး, န့ၢ်ဂံၢ်ဘါဝံၤတပှၢ်ဒီးဝဲ ဝံၤမး, တၢ်အီၣ်တၢ်အီဒီးတနံၤညါဒ်ဒီပုၢ်ဝဲၢ်နီၤ, လီၤခါသၣ်ကျါနၤ, ဘီၣ်ကျါနၤ, တၢ်ခါဒ်အထံအိၣ်တ့ၢ်တကဲးဒံးနီၤ အထံခံနၢအူနီၤ, တၢ်ဒိးခဲသွံ, ဘျီဒီး ဘိးဘၣ်သၣ်မထီၣ်သၣ်နီၤ, ကျါနၤ, တနံၤညါဒ်တၢ်အီၣ်တၢ်အီဒီးကျါနၤဒီပုၢ်ဝဲၢ်နီၤ, တၢ်ဘၣ်ဘၣ်န့ၣ်ကဘၣ်ဒီပုၢ်ဝဲၢ်နီၤ, န့ၢ်ယုၢ်တအါဘၣ် န့ၢ်ယုၢ်ခံဒု ကးန့ၣ်, ဝံၤလီၤတ့ကးလီၤတ့ဒီး, တ့ကးလီၤတ့ဒီပုၢ်ဝဲၢ် ဃုအီၣ်မုာ်မး ဃုအီၣ်န့ၢ်တအါဘၣ် မ့ၢ်ဃုအီၣ်မုာ်မးဒီပုၢ်ဝဲၢ်တနံၤညါ, ကဲဒီပုၢ်ဝဲၢ်နီၤ တနံၤညါဒီးအီၣ်အီၣ်ဝံၤလံနီၤ, ကမၤကတၢၢ်ကဲနီၤဒီပုၢ်ဝဲၢ်နီၤ, ဒီးစံးဘျုးဒီပုၢ်ဝဲၢ်ကိးဂၤဒဲး လၢကွၢ်တၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်န့ၢ်ဒီးပှၤကၠိမုၢ်ခိၣ်နီတစဲးဒီပုၢ်ဝဲၢ်နီၤ, ကိး like ကိး share တမူတကိးကွၢ်ဘျီ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีค่ะ.